တချုးဒံးလၢပမုၢ်နံၤစးထီၣ်, တချုးဒံးလၢပတၢ်သးစၢၢ်ဆၢလဲၤဒံးဆူတၢ်လီၢ်အဂၤဘၣ်န့ၣ်, မ်ပကဟဲဂီၤသကိးဆူကစၢ်ယွၤအအိၣ်အခဲအံၤတက့ၢ်. ပထံၣ်လိာ်ပသးခဲအံၤ တမ့ၢ်တၢ်ဘၣ်ဆၢဘၣ်တီဘၣ်. ကစၢ်ယွၤထံၣ်နၤ, ဒီးကစၢ်ယွၤသးအိၣ်သူတကိးတၢ်ဆၢကတီၢ်ဒီးနၤခဲအံၤန့ၣ်လီၤ. လၢတၢ်န့ၣ်အဃိ, မ်ပကဟဲဂီၤသကိးဆူကစၢ်ယွၤအအိၣ်, သူသကိးတၢ်ဆၢကတီၢ်ဒီးကစၢ်ယွၤ, ခီဖျိတၢ်ဘါထုကဖၣ်ခဲအံၤတက့ၢ်. ပၢ်အိၣ်လၢအမူခိၣ်ဧၢ, တဂီၤညါအံၤ, ပဟဲဃီၤဆူနခီၣ်ထံးမဲာ်ညါလီၤ. ပစံးဘျုးနၤဒိၣ်မးလၢပမူဘၣ်ဒံး, ဒီးပစံးဘျုးနၤဒိၣ်မးလၢပကသးဘၣ်ဒံးအဃိလီၤ. ပၢ်စီဆှံယွၤဧၢ, နကလုၢ်ကထါလၢလံာ်ထါစံးထီၣ်ပတြၢၤအယုၢ် 118 အဆၢဖိ 24 စံးဘၣ်ပှၤလၢ တၢ်လၢမုၢ်တနံၤအံၤ ယွၤတ့လီၤဝဲလီၤ. ပကသူၣ်ဖှံသးညီ, ဒီးသူၣ်ခုသးခုလၢအပူၤလီၤ. လၢတၢ်န့ၣ်အဃိကစၢ်ဧၢ, တနံၤညါအံၤ ပဃုထၢတၢ်သူၣ်ခုသးခုလီၤ. တနံၤညါအံၤ ပဃုထၢတၢ်သ့ၣ်ညါဆၢက့ၤနဘျုးနဖှိၣ်တဖၣ်န့ၣ်လီၤ. ဒီးအါန့ၢ်အန့ၣ်ကစၢ်ဧၢ, ပဃုထၢနၤလီၤ. ပၢ်အိၣ်လၢမူခိၣ်ဧၢ, ပတသ့ၣ်ညါဆိ တနံၤညါအံၤ တၢ်ကမၤအသးဒီးပှၤဒ်လဲၣ်ဘၣ်န့ၣ်လီၤ. ဘၣ်ဆၣ်ဒီး နသ့ၣ်ညါတၢ်ကိးမံၤဒဲးလီၤ. နကလုၢ်ကထါလၢလံာ်ကတိၤဒိအဆၢဒိၣ် 3 အဆၢဖိ 5 တုၤလၢ 6 စံးဘၣ်ပှၤလၢ သန့ၤနသးလၢယွၤ လၢနသးဒီဖျၢၣ်ညါတက့ၢ်. ဒီးသုတသန့ၤနသးလၢ နတၢ်ကူၣ်တၢ်ဆးဒၣ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်. ဒီးအဝဲဒၣ်ကမၤလိၤနကျဲလီၤ. လၢတၢ်န့ၣ်အဃိပၢ်ဧၢ, တနံၤညါအံၤ ပဟ့ၣ်လီၤအးလီၤ ပတၢ်တိာ်ကျဲၤတဖၣ်, ပဟ့ၣ်လီၤအးလီၤ ပတၢ်ဆၢမိၣ်န့ၢ်သးလီတဖၣ်, ဒီးကစၢ်ဧၢ, ပဟ့ၣ်လီၤအးလီၤ ပတၢ်ဘၣ်ယိၣ်ဘၣ်ဘီတဖၣ် ခဲလၢာ်ဆူနစုပူၤလၢလၢပှဲၤပှဲၤန့ၣ်လီၤ. ကစၢ်ဧၢ, ဆှၢပှၤလၢတနံၤညါအံၤန့ၣ်တက့ၢ်. ကစၢ်ဧၢ, ဟံးဃာ်ပစုထွဲ, ဒီးဆှၢပှၤကယီကယီ လၢကျဲမ့ၢ်ကျဲတီ, ဒီးကျဲတီကျဲလိၤအပူၤ လၢတနံၤညါအံၤန့ၣ်တက့ၢ်. ကစၢ်ဧၢ, ပဝဲဒၣ်အကျါတနီၤ ပမံပၢၢ်ထီၣ်တဂီၤညါအံၤ ပှဲၤဒီးတၢ်ဘၣ်ယိၣ်ဘၣ်ဘီတဖၣ်လီၤ. ပဝဲဒၣ်အကျါတနီၤ ပမံပၢၢ်ထီၣ်တဂီၤညါအံၤ ပှဲၤဒီးတၢ်ဃၢတၢ်စုၣ်တဖၣ်လီၤ. ဒီးပဝဲဒၣ်အကျါတနီၤ ပမံပၢၢ်ထီၣ်တဂီၤညါအံၤ ပှဲၤဒီးတၢ်ဘှံးတၢ်တီၤသ့ၣ်တဖၣ်န့ၣ်လီၤ. ဘၣ်ဆၣ်ဒီး ပၢ်စီဆှံယွၤဧၢ, နကလုၢ်ကထါစီဆှံလၢလံာ်ဖံလံးပံးအဆၢဒိၣ် 4 အဆၢဖိ 6 တုၤလၢ 7 စံးဘၣ်ပှၤလၢ သုတဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ်လၢတၢ်ကိးမံၤဒဲးန့ၣ်, လၢတၢ်ထုကဖၣ်, ဒီးလၢတၢ်ဃ့ကညး, အိၣ်ဒီးတၢ်စံးထီၣ်ပတြၢၤတၢ်အဘျုးအဖှိၣ်အပူၤန့ၣ်, ဘိးဘၣ်သ့ၣ်ညါယွၤလၢသုတၢ်အဲၣ်ဒိးတဖၣ်န့ၣ်တက့ၢ်. ဒီးယွၤအတၢ်ဃူတၢ်ဖိး လၢအဒိးန့ၢ်ယိာ်န့ၣ် ကယဲၢ်ပသ့ၣ်ညါနၢ်ပၢၢ်တၢ်န့ၣ် ကပၢၤသုသူၣ်သုသး, ဒီးသုဆိကမိၣ်တၢ်လၢယ့ၣ်ၡူးခရံာ်အပူၤလီၤ. ကစၢ်ဧၢ, ပျဲနတၢ်ဃူတၢ်ဖိးလၢအဒိးန့ၢ်ယိာ်န့ၣ် ကယဲၢ်ပသ့ၣ်ညါနၢ်ပၢၢ်တၢ်အံၤ, ပၢၤပသးဒီးပတၢ်ဆိကမိၣ်, ဒ်သိးပကဒိးန့ၢ်နတၢ်ဃူတၢ်ဖိးအဂီၢ်တက့ၢ်. ပၢ်စီဆှံယွၤဧၢ, ပဝဲဒၣ်အကျါတနီၤ ပတူၢ်ဘၣ်လၢပဂံၢ်စၢ်ဘါစၢ်ဒိၣ်မးန့ၣ်လီၤ. ပဝဲဒၣ်အကျါတနီၤ ပတူၢ်ဘၣ်လၢတၢ်ဘှံးတၢ်တီၤပသးဒိၣ်မးန့ၣ်လီၤ. ဒီးပဝဲဒၣ်အကျါတနီၤ ပတူၢ်ဘၣ်လၢတၢ်တအိၣ်ဒီးပှၤနီတမံၤဘၣ်န့ၣ်လီၤ. ဘၣ်ဆၣ် ပၢ်ဧၢ, နကလုၢ်ကထါလၢလံာ်ဝံယၡါယၤအဆၢဒိၣ် 40 အဆၢဖိ 31 စံးဘၣ်ပှၤလၢ ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်အဘါကဆူၣ်ထီၣ်လီၤ. ကယူာ်ထီၣ်အတံၤဆ့ဒ်လံာ်ဧိၤတြၤဧိၤအသိး, ကဃ့ၢ်ဝဲဒီးတၢ်တဘှံးဘၣ်အသးဘၣ်, ဒီးကလဲၤတၢ်ဒီးတလီၤဘှံးလီၤတီၤဘၣ်လီၤ. လၢတၢ်န့ၣ်အဃိ ကစၢ်ဧၢ, ဟ့ၣ်ပှၤဂံၢ်ဘါအသီလၢတနံၤညါအံၤအဂီၢ်တက့ၢ်. မၤပှဲၤက့ၤတၢ်လၢအလီၤဖျဲးလီၤဟိ လၢပတၢ်အိၣ်မူအပူၤတဖၣ်တက့ၢ်. ဒီးကစၢ်ဧၢ, ဒုးဆူၣ်ထီၣ်က့ၤပှၤတက့ၢ်. ပၢ်စီဆှံယွၤဧၢ, ပလိၣ်ဘၣ်နတၢ်ကူၣ်သ့လၢတနံၤညါအံၤ တၢ်အိၣ်မူအဂီၢ်န့ၣ်လီၤ. ပလိၣ်ဘၣ်နတၢ်ကူၣ်သ့လၢတၢ်မၤတၢ်ဆၢတဲာ်အဂီၢ်, ဒီးပလိၣ်ဘၣ်နတၢ်ကူၣ်သ့လၢပတၢ်စံးတၢ်ကတိၤအဂီၢ်န့ၣ်လီၤ. နကလုၢ်ကထါလၢလံာ်ယၤကိာ်အဆၢဒိၣ် 1 အဆၢဖိ 5 စံးဘၣ်ပှၤလၢ, ဒီးသုဝဲသ့ၣ်တဂၤဂၤန့ၣ် န့ၢ်ဘၣ်တၢ်ကူၣ်သ့ကူၣ်ဘၣ်အလီၢ်မ့ၢ်အိၣ်ဒီး, မ်အဃ့ၢ်လၢယွၤ လၢအဟ့ၣ်တၢ်ညီလၢပှၤခဲလၢာ်, ဒီးတဒုၣ်ဒွဲၣ်ဘၣ်တၢ်ဘၣ်န့ၣ်တက့ၢ်. ဒီးကဟ့ၣ်အီၤလီၤ. လၢတၢ်န့ၣ်အဃိကစၢ်ဧၢ, တနံၤညါအံၤ မၤပှဲၤပှၤဒီးနတၢ်ကူၣ်သ့, ဒ်သိးပကသ့မၤတၢ်ဆၢတဲာ်လၢအဂ့ၤကတၢၢ်, ဒီးမၤပှဲၤပှၤဒီးနတၢ်ကူၣ်သ့, ဒ်သိးပကစံးကတိၤတၢ်လၢအဂ့ၤဒီးအဘၣ်တဖၣ်, ဒီးမၤပှဲၤပှၤဒီးနတၢ်ကူၣ်သ့, ဒ်သိးဒီးပကဟူးဂဲၤမၤတၢ်လၢအဘၣ်နသးတဖၣ်န့ၣ်တက့ၢ်. ပၢ်ယွၤဧၢ, ပဃ့နၤလၢနကအံးထွဲကွၢ်ထွဲပှၤ, ဒီးဆှၢပခီၣ်အတၢ်ထွဲတနံၤညါအံၤန့ၣ်တက့ၢ်. ပၢ်စီဆှံယွၤဧၢ, ပအးလီၤတနံၤညါအံၤအတၢ်အိၣ်မူ လၢလၢပှဲၤပှဲၤဆူနစုပူၤန့ၣ်လီၤ. ကစၢ်ဧၢ, ဒီသဒၢပှၤတက့ၢ်. ကစၢ်ဧၢ, ဒီသဒၢပဟံၣ်ဖိဃီဖိတက့ၢ်. ကစၢ်ဧၢ, နကလုၢ်ကထါလၢလံာ်ထါစံးထီၣ်ပတြၢၤအယုၢ် 121 အဆၢဖိ 8 စံးဘၣ်ပှၤလၢ နဟးထီၣ်တၢ်, ဒီးနဟဲက့ၤတၢ်န့ၣ် တုၤအံၤဆူညါ ယွၤကအံးက့ၤကွၢ်က့ၤဝဲလီၤထူလီၤယိာ်လီၤ. ကစၢ်ဧၢ, တနံၤညါအံၤ ဒီသဒၢပှၤလၢနီၢ်ခိတၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ်တက့ၢ်. တနံၤညါအံၤ ဒီသဒၢပှၤလၢနီၢ်သးတၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ်တက့ၢ်. ကွၢ်ထွဲပှၤလၢပအိၣ်လၢဟံၣ်အဆၢကတီၢ်တက့ၢ်. ကွၢ်ထွဲပှၤဖဲပဟးထီၣ်က့ၤလီၤအဆၢကတီၢ်တက့ၢ်. ကဟုဘံၣ်ကယာ်ဘၢပှၤတနံၤညါအံၤတက့ၢ်. ဒီးကစၢ်ဧၢ, ကဲထီၣ်သဃိးကတီၢ်လၢပဂီၢ်လၢတနံၤညါအံၤအဂီၢ်တက့ၢ်. ပၢ်အိၣ်လၢမူခိၣ်ဧၢ, ပအဲၣ်ဒိးသ့ၣ်ညါနၤ အဒိၣ်န့ၢ်ဒံးတၢ်ခဲလၢာ်န့ၣ်လီၤ. နကလုၢ်ကထါလၢလံာ်ယၤကိာ်အဆၢဒိၣ် 4 အဆၢဖိ 8 စံးဘၣ်ပှၤလၢ သုဘူးသုသးဆူယွၤအအိၣ်တက့ၢ်, ဒီးကသုးဘူးအသးဆူသုအိၣ်လီၤ. လၢတၢ်န့ၣ်အဃိပၢ်ဧၢ, ပဟဲသုးဘူးဃီၤပသးခဲအံၤဆူနအိၣ်လီၤ. ပၢ်ဧၢ, ပဟဲသုးဘူးဃီၤပသးဆူနအိၣ် တမ့ၢ်ထဲလၢတနံၤညါအံၤဘၣ်. ပဟဲသုးဘူးဃီၤပသးဆူနအိၣ်ကိးဆၢကိးကတီၢ်ဒဲးန့ၣ်လီၤ. အဂ့ၢ်ဒ်အံၤ, ပဆၢရ့လိာ်မုာ်လိာ်ပသးဒီးနၤ, ဒီးပအဲၣ်ဒိးသ့ၣ်ညါနၤဒိၣ်မးန့ၣ်လီၤ. ပဆၢသ့ၣ်ညါနတၢ်သူၣ်ဂ့ၤသးဝါလၢပဖီခိၣ်, ပဆၢသ့ၣ်ညါနတၢ်အဲၣ်တၢ်ကွံပှၤ, ပဆၢသ့ၣ်ညါနတၢ်ဒိၣ်တၢ်မုၢ်, ပဆၢသ့ၣ်ညါနတၢ်ဃံတၢ်လၤ, ပဆၢသ့ၣ်ညါနသူသ့ၣ်လၤကပီၤ, ဒီးကစၢ်ဧၢ, အဒိၣ်ကတၢၢ်ပဆၢသ့ၣ်ညါနၤဒီတဂၤညါန့ၣ်လီၤ. ပၢ်အိၣ်လၢမူခိၣ်ဧၢ, တနံၤညါအံၤ ဒုးသ့ၣ်နီၣ်ထီၣ်ပှၤလၢနအဲၣ်ပှၤဒိၣ်မးန့ၣ်တက့ၢ်. ဒုးသ့ၣ်နီၣ်ထီၣ်ပှၤလၢ ထီဘိ ပနာ်န့ၢ်နၤသ့န့ၣ်တက့ၢ်. ပၢ်ဧၢ, နကလုၢ်ကထါလၢလံာ်ရိမ့ၤအဆၢဒိၣ် 8 အဆၢဖိ 38 တုၤလၢ 39 စံးဘၣ်ပှၤလၢ တၢ်လၢအကမၤလီၤဖးပှၤဒီးနတၢ်အဲၣ် တအိၣ်နီတမံၤဘၣ်န့ၣ်လီၤ. ပၢ်ဧၢ, နကလုၢ်ကထါအဝဲအံၤ ဒုးသ့ၣ်နီၣ်ထီၣ်ပှၤလၢပတအိၣ်ထဲတဂၤနီတဘျီဘၣ်န့ၣ်လီၤ. နကလုၢ်ကထါအဝဲအံၤ ဒုးသ့ၣ်နီၣ်ထီၣ်ပှၤလၢနအိၣ်ဒီးပှၤတဘိယူၢ်ဃီန့ၣ်လီၤ. နကလုၢ်ကထါဖဲအံၤ ဒုးသ့ၣ်နီၣ်ထီၣ်ပှၤလၢနတသးပ့ၤနီၣ်ကွံာ်ပှၤနီတဘျီဘၣ်န့ၣ်လီၤ. ဒီးနကလုၢ်ကထါဖဲအံၤ ဒုးသ့ၣ်နီၣ်ထီၣ်ပှၤလၢနအဲၣ်ပှၤဒိၣ်မးန့ၣ်လီၤ. ဒီးပၢ်စီဆှံယွၤဧၢ, ပစံးဘျုးနၤလၢနအဲၣ်ပှၤလၢတၢ်အဲၣ်အထူအယိာ်, ဒီးပစံးဘျုးနၤလၢနသူၣ်ကညီၤသးကညီၤပှၤတဘိယူၢ်ဃီအဃိန့ၣ်လီၤ. ပၢ်စီဆှံယွၤဧၢ, လၢတနံၤညါအံၤ ပတၢ်လဲၤကျဲအဖီခိၣ်န့ၣ် အိၣ်ဒီးပှၤတက့ၢ်, ဆှၢပှၤတက့ၢ်, ဟ့ၣ်ကူၣ်ဟ့ၣ်ဖးပှၤတက့ၢ်, ထုးစုနဲၣ်ကျဲပှၤတက့ၢ်, မၤစၢၤပှၤတက့ၢ်, ကဟုကယာ်ပှၤတက့ၢ်, ဒီးဆှၢဘူၣ်ထီၣ်ပှၤဒီးနၤတက့ၢ်. လၢယ့ၣ်ၡူးခရံာ်အမံၤ ယစံးဘျုးနၤဒီးဃ့နၤန့ၣ်လီၤ. အၤမ့ၣ်. ဒီပုၢ်ဝဲၢ်, ကိးဂီၤဒဲးဖဲနမံပၢၢ်ထီၣ်န့ၣ် သ့ၣ်နီၣ်ထီၣ်နဲဒၣ်လၢ ယဆၢမုၢ်လၢ်တၢ်အဂ့ၤကတၢၢ်လၢနဂီၢ်န့ၣ်တက့ၢ်. သ့ၣ်ညါနဲဒၣ်လၢ ယဆၢဂ့ၤနၤ, ဒီးဘါထုကဖၣ်လၢနဂီၢ်, ဒ်သိးနံၤအဝဲအံၤ ကဟဲစိာ်ယွၤအတၢ်ဆိၣ်ဂ့ၤဆိၣ်ဝါထူထူတီၤတီၤလၢနဂီၢ်န့ၣ်လီၤ. လၢတၢ်န့ၣ်အဃိဒီပုၢ်ဝဲၢ်, တဂီၤညါအံၤ ယအဲၣ်ဒိးဟံးန့ၢ်တၢ်ဆၢကတီၢ်လၢတၢ်ဘါထုကဖၣ်လၢနဂီၢ်န့ၣ်လီၤ. နဘါထုကဖၣ်ဒီးယၤသ့ဝဲဒၣ်န့ၣ်လီၤ. အဂ့ၢ်ဒ်အံၤ, ယမ့ၢ်နဒီပုၢ်ဝဲၢ်လၢခရံာ်အပူၤတဂၤစ့ၢ်ကီးန့ၣ်လီၤ. ဒီပုၢ်ဝဲၢ်, တချုးဒံးလၢယဘါထုကဖၣ်ဆၢဂ့ၤနၤဒံးဘၣ်န့ၣ်, ယအဲၣ်ဒိးတဲဘၣ်နၤဒ်အံၤန့ၣ်လီၤ. မုၢ်မဆါတနံၤညါအံၤ, ပှၤအါဒံအါဂၤတဲဝဲဒုၣ်ဒါမုၣ်ကီၤလံၢ်တဂၤအံၤဒိၣ်ထဲလဲၣ်, အတၢ်ဖံးတၢ်မၤကဲထီၣ်လိၣ်ထီၣ်ထဲလဲၣ်, မၤပျံၤမၤဖုးတၢ်သ့ထဲလဲၣ်, မၤတပျုာ်တပျီၤတၢ်သ့ထဲလဲၣ်န့ၣ်လီၤ. နမ့ၢ်ဒိကနၣ်တၢ်ကစီၣ်သ့ၣ်တဖၣ်အံၤအါအါန့ၣ်, ယဘၣ်ယိၣ်ထဲလၢနကသးပ့ၤနီၣ်ဘၣ်ဖုး ပပၢ်ကစၢ်ယွၤလၢမူခိၣ်တဂၤအံၤအစိအကမီၤဒိၣ်ထဲလဲၣ်န့ၣ်လီၤ. လၢတၢ်န့ၣ်အဃိဒီပုၢ်ဝဲၢ်, ယအဲၣ်ဒိးတဲဘၣ်နၤဒ်အံၤန့ၣ်လီၤ. ဟီၣ်ခိၣ်အံၤ ပှၤကတဲဝဲဒ်လဲၣ်ဂ့ၤဂ့ၤ, တၢ်ကမၤအသးဒ်လဲၣ်ဂ့ၤဂ့ၤ, ပပၢ်ကစၢ်ယွၤအတၢ်အဲၣ် လၢအအိၣ်လၢကစၢ်ယ့ၣ်ၡူးခရံာ်အပူၤန့ၣ် ဟးဂီၤတသ့နီတဘျီဘၣ်န့ၣ်လီၤ. ပှၤကတဲဝဲဒ်လဲၣ်ဂ့ၤဂ့ၤ, တၢ်အိၣ်သးကမၤအသးဒ်လဲၣ်ဂ့ၤဂ့ၤ, ပတၢ်ကဲထီၣ်ယွၤအဖိအတၢ်ခွဲးတၢ်ယာ်အဝဲအံၤ ဟးဂီၤတသ့နီတဘျီဘၣ်န့ၣ်လီၤ. ပှၤကတဲဝဲဒ်လဲၣ်ဂ့ၤဂ့ၤ, တၢ်ကမၤအသးဒ်လဲၣ်ဂ့ၤဂ့ၤ, ပပၢ်ကစၢ်ယွၤအစုတဖုလၢအကမၤစၢၤပှၤနီတဘျီဘၣ်န့ၣ်လီၤ. ပှၤကတဲဝဲဒၣ်ဒ်လဲၣ်ဂ့ၤဂ့ၤ, တၢ်ကမၤအသးဒ်လဲၣ်ဂ့ၤဂ့ၤ, ပပၢ်ကစၢ်ယွၤအစုတဖုလၢအကအုၣ်က့ၤခီၣ်က့ၤပှၤနီတဘျီဘၣ်န့ၣ်လီၤ. ပှၤကတဲဝဲဒ်လဲၣ်ဂ့ၤဂ့ၤ, တၢ်အိၣ်သးကမၤအသးဒ်လဲၣ်ဂ့ၤဂ့ၤ, ပပၢ်ကစၢ်ယွၤအတၢ်ရဲၣ်တၢ်ကျဲၤလၢပဂီၢ်တဟးဂီၤနီတဘျီဘၣ်န့ၣ်လီၤ. ပပၢ်ကစၢ်ယွၤသ့ၣ်ညါတၢ်ကိးမံၤဒဲး, မၤတၢ်လီၤလးသ့, အိၣ်ဒီးတၢ်စိတၢ်ကမီၤပှဲၤတုာ်, ဒီးတၢ်လၢအမၤဝဲတသ့ဘၣ်န့ၣ် တအိၣ်နီတမံၤဘၣ်န့ၣ်လီၤ. ပပၢ်ကစၢ်ယွၤလၢအတ့လီၤမူခိၣ်ဒီးဟီၣ်ခိၣ်တဂၤအံၤ, လၢပှဲၤဒီးတၢ်အဲၣ်တၢ်ကွံ, လၢပှဲၤဒီးတၢ်သူၣ်ကညီၤသးကညီၤ, ဒီးလၢပှဲၤဒီးတၢ်ဒိသူၣ်ဒိသးတဂၤန့ၣ်လီၤ. ပပၢ်ကစၢ်ယွၤတဂၤအံၤ အစိအကမီၤတလၢာ်, ဒီးအစိအကမီၤတဟးဂီၤ, လၢအကမၤပူၤဖျဲးပှၤ, ဒီးအုၣ်က့ၤခီၣ်က့ၤပှၤနီတဘျီဘၣ်န့ၣ်လီၤ. ပှၤလၢအအိၣ်ဒီးတၢ်စိတၢ်ကမီၤပှဲၤတုာ်, ဒ်ပပၢ်ကစၢ်ယွၤလၢမူခိၣ်အသိး တအိၣ်နီတဂၤဘၣ်န့ၣ်လီၤ. ဒီပုၢ်ဝဲၢ်, ခဲအံၤပကဘါထုကဖၣ်သကိးန့ၣ်လီၤ. ယကဘါထုကဖၣ်လၢနဂီၢ်, ဒီးနဘါထုကဖၣ်လၢယဂီၢ်သ့စ့ၢ်ကီးန့ၣ်လီၤ. အဂ့ၢ်ဒ်အံၤ, ပမ့ၢ်ဒီပုၢ်ဝဲၢ်သကိးလၢခရံာ်အပူၤသ့ၣ်တဖၣ်န့ၣ်လီၤ. ယနာ်သပှၢ်ကတၢၢ်လၢမုၢ်ဂီၤအတၢ်ထုကဖၣ်ဘၣ်ဆၢဘၣ်ကတီၢ်ဒ်အံၤ, ကမၤဂ့ၤထီၣ်ပတၢ်ဆဲးကျိးဒီးကစၢ်ယွၤ, ကမၤဂ့ၤထီၣ်ပတၢ်ရ့လိာ်မုာ်လိာ်ဒီးကစၢ်ယွၤ, ကမၤဂၢၢ်ကျၢၤထီၣ်ပတၢ်စူၢ်တၢ်နာ်လၢကစၢ်ယ့ၣ်ၡူးခရံာ်အပူၤ, ကဟဲစိာ်ယွၤအတၢ်ဆိၣ်ဂ့ၤဆိၣ်ဝါလၢပဂီၢ်, ဒီးကဟဲစိာ်တၢ်ပူၤတၢ်ဖျဲးဒီးတၢ်ဘံၣ်တၢ်ဘၢ လၢပှၤဒီးပပှၤဟံၣ်ဖိဃီဖိအဂီၢ်န့ၣ်လီၤ. ပကဘါထုကဖၣ်. ပၢ်အိၣ်လၢမူခိၣ်ဧၢ, စံးဘျုးနၤဒိၣ်မးလၢတနၤညါအံၤ နအံးထွဲကွၢ်ထွဲပှၤဂ့ၤဂ့ၤဖဲပမံအဆၢကတီၢ်အဃိန့ၣ်လီၤ. ဖဲပမံအဆၢကတီၢ် နမၤဘျုးက့ၤဘျါက့ၤတ့ၢ်ပနီၢ်ခိ, ဒီးနမၤဘျုးက့ၤဘျါက့ၤတ့ၢ်ပနီၢ်သး, ဒီးတုၤမုၢ်ဂီၤအတၢ်ကပီၤဟဲဖျါထီၣ်ဒီး, ပၢ်ဧၢ, နကိးဂဲၤဆၢထၢၣ်ကဒါက့ၤပှၤပှဲၤဂံၢ်ပှဲၤဘါ, ပှဲၤတၢ်အိၣ်ဆူၣ်အိၣ်ချ့အဃိ, ပစံးဘျုးနၤဒိၣ်မးန့ၣ်လီၤ. ပၢ်ဧၢ, ယစံးဘျုးစ့ၢ်ကီးနၤဒိၣ်မးလၢတဂီၤညါအံၤ နဒုးမံပၢၢ်ထီၣ်ယၤ, ဒီးဟ့ၣ်ဒံးယၤလၢတၢ်မူအဃိန့ၣ်လီၤ. ပၢ်ဧၢ, ဒ်နသ့ၣ်ညါပဝဲဒၣ်နဖိမုၣ်ဖိခွါလၢလၢပှဲၤပှဲၤအသိးန့ၣ်လီၤ. ပလိၣ်ဘၣ်နၤတဘိယူၢ်ဃီလၢပတၢ်အိၣ်မူအပူၤန့ၣ်လီၤ. လၢတၢ်န့ၣ်အဃိပၢ်ဧၢ, ခဲအံၤ ယဟဲဃီၤဆူနအိၣ်, ဒီးအးလီၤယသး, ဒီးယနီၢ်ခိခဲလၢာ်ဆူနစုပူၤ, ဒီးဃ့န့ၢ်နတၢ်ဒီသဒၢ, ဒီးနတၢ်နဲၣ်ကျဲလၢတနံၤညါအံၤအဂီၢ်န့ၣ်လီၤ. မုၢ်တနံၤအံၤ မ့ၢ်မုၢ်နံၤအသီလၢယဂီၢ်, ဒ်သိးယကအိၣ်မူဒီးလဲၤခီဖျိဘၣ်ကဒီးအီၤအဂီၢ်န့ၣ်လီၤ. လၢတၢ်န့ၣ်အဃိပၢ်ဧၢ, ယဃ့နၤလၢမ်နကဟုကယာ်ယၤလၢနစုတၢ်အဲၣ်အဖီလာ်, ဒီးဒုးပူၤဖျဲးယၤဒီးတၢ်အၢတၢ်သီ, ဒီးတၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ်တက့ၢ်. ပၢ်ကစၢ်ဧၢ, တနံၤညါအံၤ ယဃ့စ့ၢ်ကီးနၤလၢနကဟ့ၣ်ကူၣ်ဟ့ၣ်ဖးယၤ, ထုးစုနဲၣ်ကျဲယၤ, မၤစၢၤယၤ, ကွၢ်ထွဲယၤ, ဟ့ၣ်ယၤဂံၢ်ဘါ, ဒီးဆိၣ်ဂ့ၤယၤတက့ၢ်. မ်တၢ်ဖံးတၢ်မၤလၢယစုထံၣ်န့ၢ် လၢနဒုးမၤယၤတနံၤညါအံၤတဖၣ် ဘီၣ်ထီၣ်ညီထီၣ်, ထူထီၣ်တီထီၣ်, ဂုၤထီၣ်ပသီထီၣ်, ဒီးလဲၤထီၣ်လဲၤထီတက့ၢ်. မ်ယကသးခုဘၣ်လၢနတၢ်အုၣ်က့ၤခီၣ်က့ၤအပူၤတက့ၢ်. လၢတနံၤညါအံၤတၢ်အိၣ်မူအဂီၢ်, ယသးဒီးယနီၢ်ခိခဲလၢာ်, ယကျၢၢ်ဘၢ, ဒီးမၤပနီၣ်အီၤလၢသဘိယ့ၣ်ၡူးခရံာ်အသွံၣ်စီဆှံ, လၢအအိၣ်ဒီးတၢ်စိတၢ်ကမီၤလၢလၢပှဲၤပှဲၤန့ၣ်လီၤ. ယဃ့နၤလၢမ်နကလူးဒီးတၢ်သုးမုၢ်ဂီၢ်မုၢ်တဖၣ် လဲၤဆိတၢ်လၢယမဲာ်ညါ, ဒီးမၤပျီန့ၢ်ဘၣ်ယကျဲဧိၤကပူၤ, ဒ်သိးယတၢ်လဲၤသကိးတၢ်ဒီးနၤတနံၤညါအံၤ ကအိၣ်ဒီးတၢ်ပူၤတၢ်ဖျဲး, ကအိၣ်ဒီးတၢ်ဘံၣ်တၢ်ဘၢ, ဒီးတၢ်မၤနၢၤအဂီၢ်န့ၣ်တက့ၢ်. ပၢ်ဧၢ, မ်နယူာ်ထီၣ်နစုစီဆှံလၢထး, ဒီးဟံးဃာ်ယစု, ဒီသဒၢယၤ, မၤစၢၤယၤ, ဒီးဆှၢယၤတက့ၢ်. ပၢ်ဧၢ, ဒ်နကလုၢ်ကထါလၢလံာ်ထါစံးထီၣ်ပတြၢၤအယုၢ် 118 အဆၢဖိ 24 စံးဝဲအသိး, တၢ်လၢမုၢ်တနံၤအံၤ ယွၤတ့လီၤဝဲလီၤ. ပကသူၣ်ဖှံသးညီ ဒီးသူၣ်ခုသးခုလၢအပူၤလီၤ. အသိးန့ၣ်ပၢ်ဧၢ, မုၢ်နံၤကိးနံၤဒဲးလၢနတ့လီၤအီၤန့ၣ် မ့ၢ်မုၢ်နံၤစီဆှံဃံလၤဂ့ၤဝါ, မ့ၢ်မုၢ်နံၤလုၢ်ဒိၣ်ပှ့ၤဒိၣ်, ဒီးမ့ၢ်မုၢ်နံၤဘၣ်ဆိၣ်ဂ့ၤလၢယဂီၢ်န့ၣ်လီၤ. လၢတၢ်န့ၣ်အဃိပၢ်ဧၢ, တနံၤညါအံၤ ယဃုထၢနၤ, ယဃုထၢတၢ်သူၣ်ဖှံသးညီ, ယဃုထၢသးခုအိၣ်လၢနခီၣ်ထံးမဲာ်ညါ, ယဃုထၢနတၢ်ဆိၣ်ဂ့ၤ, ယဃုထၢနတၢ်ဘၣ်သး, ဒီးယဃုထၢတၢ်သ့ၣ်ညါဆၢက့ၤနဘျုးနဖှိၣ်လၢအဘၣ်ယၤ, ဒီးအိၣ်ဒီးယၤသ့ၣ်တဖၣ်န့ၣ်လီၤ. ယစံးဘျုးနၤဒိၣ်မးလၢနကတဲာ်ကတီၤဃာ် တံၤသကိးအဂ့ၤကတၢၢ်လၢယဂီၢ်လၢတနံၤညါအံၤ, ယစံးဘျုးနၤဒိၣ်မးလၢ နကတဲာ်ကတီၤဃာ်တၢ်ခွဲးတၢ်ယာ်အဂ့ၤကတၢၢ်လၢယဂီၢ်တနံၤညါအံၤ, ယစံးဘျုးနၤဒိၣ်မးလၢ နကတဲာ်ကတီၤဃာ်နီၢ်ခိဒီးနီၢ်သးတၢ်ဂံၢ်တၢ်ဘါဒီးတၢ်အိၣ်ဆူၣ်အိၣ်ချ့အဂ့ၤကတၢၢ်လၢယဂီၢ်တနံၤညါအံၤ, ယစံးဘျုးနၤဒိၣ်မးလၢနကတဲာ်ကတီၤဃာ် သးအတၢ်ဃူတၢ်မုာ်တၢ်ဃူတၢ်ဖိးအဂ့ၤကတၢၢ်လၢယဂီၢ်တနံၤညါအံၤ, ဒီးယစံးဘျုးနၤဒိၣ်မးလၢ နအိၣ်ကတဲာ်ကတီၤဃာ်နသးလၢနကဟံးဃာ်ယစုဃံးဃံး, ဒီးလဲၤသကိးတၢ်ဒီးယၤတနံၤညါအံၤအဃိန့ၣ်လီၤ. လၢတၢ်န့ၣ်အဃိပၢ်ဧၢ, ဖဲထံၣ်မှံဃီနဟံးဃာ်ယစု, ဒီးလဲၤသကိးတၢ်ဒီးယၤကတြဲၤကတြဲၤ, ဒီးတၢ်အဂ့ၤကတၢၢ်လၢနကတဲာ်ကတီၤဃာ်လၢယဂီၢ်တနံၤညါအံၤန့ၣ်, ပၢ်ဧၢ, ယသး, ယတၢ်ဆိကမိၣ်, ဒီးယနီၢ်ခိဒီတဂၤညါ, ပှဲၤလုာ်ကွံာ်ဒီးတၢ်သူၣ်ခုသးခု, တၢ်သူၣ်မံသးမုာ်, ဒီးတၢ်သူၣ်ပိၢ်သးဝးသ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိပၢ်ဧၢ, ယစံးဘျုးနၤဒီးစံးထီၣ်ပတြၢၤနၤန့ၣ်လီၤ. ပၢ်ဧၢ, ဒ်နကလုၢ်ကထါလၢလံာ်ဝံယၡါယၤအဆၢဒိၣ် 41 အဆၢဖိ 10 ဒီးအဆၢဖိ 13 စံးဝဲအသိး, ပျံၤတၢ်တဂ့ၤ, အဂ့ၢ်ဒ်အံၤ, ယအိၣ်ဒီးနၤလီၤ. ကွၢ်တရံးတၢ်တဂ့ၤ. အဂ့ၢ်ဒ်အံၤ, ယမ့ၢ်နကစၢ်လီၤ. ယဒုးဆူၣ်ထီၣ်လံနဂံၢ်နဘါလံ. မ့ၢ်မးယမၤစၢၤလံနၤလံ. မ့ၢ်မးယဒုးအိၣ်ကျၢၤလံနၤလၢ ယစုထွဲအတီအလိၤန့ၣ်လီၤ. အဂ့ၢ်ဒ်အံၤ, ယဲဒၣ်ယွၤနကစၢ်အံၤ, ယဟံးဃာ်နစုထွဲ, ဒီးစံးလၢနၤ, ပျံၤတၢ်တဂ့ၤ. ယမၤစၢၤလံနၤလံ. အသိးန့ၣ်, ပၢ်ဧၢ, ဒ်နကလုၢ်ဖိလၢနစံးဘၣ်ယၤ, ဖိဧၢ, ပျံၤတၢ်တဂ့ၤ. အသိးန့ၣ်, လၢတနံၤညါအံၤအတၢ်အိၣ်မူအတၢ်လဲၤခီဖျိအပူၤန့ၣ်, ပၢ်ဧၢ, ယတပျံၤတၢ်နီတမံၤဘၣ်. အဂ့ၢ်ဒ်အံၤ, ယမ့ၢ်ယွၤအဖိလီၤ. ယွၤအိၣ်ဒီးယၤလီၤ. ယွၤမၤစၢၤယၤလီၤ. ယွၤကဟုဘံၣ်ကယာ်ဘၢယၤလီၤ. ယွၤဟံးဃာ်ယစုထွဲဒီးဆှၢယၤလီၤ. ယွၤဆိၣ်ဂ့ၤယၤလီၤ. ယွၤဟ့ၣ်ယၤတၢ်မၤနၢၤလီၤ. ယွၤဒီသဒၢယၤလီၤ. လၢယ့ၣ်ၡူးခရံာ်အပူၤန့ၣ်, ယမ့ၢ်ပှၤတီပှၤလိၤလီၤ. ယမ့ၢ်ပှၤစီပှၤဆှံတဂၤလီၤ. ယမ့ၢ်ပှၤလၢပှၤပှဲၤတဂၤလီၤ. ယ့ၣ်ၡူးခရံာ်ပှ့ၤက့ၤယၤလၢအသွံၣ်စီဆှံလီၤ. ယကၢပှ့ၤကၢကလံၤလီၤ. ယမ့ၢ်ပှၤအရ့ဒိၣ်လီၤ. ယွၤဆိၣ်ဂ့ၤယၤလၢနီၢ်ခိတၢ်အိၣ်ဆူၣ်အိၣ်ချ့လီၤ. ယွၤဆိၣ်ဂ့ၤယၤလၢနီၢ်သးတၢ်အိၣ်ဆူၣ်အိၣ်ချ့လီၤ. ယမ့ၢ်ပှၤလၢအသ့ၣ်ညါဆၢက့ၤယွၤအဘျုးတဂၤလီၤ. ယမ့ၢ်ပှၤသူၣ်မံသးမုာ်လၢယွၤအပူၤတဂၤလီၤ. ယမ့ၢ်ပှၤသူၣ်ခုသးခုလၢယွၤအပူၤတဂၤလီၤ. ယမ့ၢ်ပှၤသူၣ်ဒူသးဒူလၢယွၤအပူၤတဂၤလီၤ. ဒီးယမ့ၢ်ပှၤဘၣ်ဆိၣ်ဂ့ၤလၢကစၢ်ယ့ၣ်ၡူးခရံာ်အပူၤတဂၤန့ၣ်လီၤ. ယအိၣ်ဒီးတၢ်စိတၢ်ကမီၤအသးလီၤ. ယအိၣ်ဒီးတၢ်အဲၣ်တၢ်ကွံအသးလီၤ. ဒီးယအိၣ်ဒီးတၢ်သူၣ်ဂၢၢ်သးကျၢၤအသးန့ၣ်လီၤ. လၢတၢ်န့ၣ်အဃိပၢ်ဧၢ, ယစံးဘျုးနၤဒီးစံးထီၣ်ပတြၢၤနၤဒိၣ်မးန့ၣ်လီၤ. ပၢ်ဧၢ, ဒ်နကလုၢ်ကထါလၢလံာ်ထါစံးထီၣ်ပတြၢၤအယုၢ် 91 စံးဝဲအသိးန့ၣ်, တနံၤညါအံၤခီဖျိယဃုထၢအိၣ်လၢနတၢ်ကဟုကယာ်အဖီလာ်အဃိ, နကဒီသဒၢယၤ, နကမၤပူၤဖျဲးယၤ, ဒီးနကအံးထွဲကွၢ်ထွဲယၤဂ့ၤဂ့ၤန့ၣ်လီၤ. နကမၤလီၤတံၢ်လၢတၢ်ဟဲမၤပျံၤမၤဖုးယၤတန့ၢ်တသ့နီတမံၤဘၣ်န့ၣ်လီၤ. နကမၤလီၤတံၢ်လၢတၢ်ဆူးတၢ်ဆါ, ဒီးတၢ်ဆါသံတတြူာ်တဖၣ် တဟဲဘူးဘၣ်ဒီးယၤနီတမံၤဘၣ်န့ၣ်လီၤ. နကမၤလီၤတံၢ်လၢယကအိၣ်ဒီးတၢ်ပူၤတၢ်ဖျဲး, ဒီးအိၣ်ခူသူၣ်ဘၣ်လၢနတၢ်အိၣ်တၢ်ဆိးအလီၢ်န့ၣ်လီၤ. နကမၤလီၤတံၢ်လၢနကလူၤဒီးတၢ်သုးမုၢ်ဂီၢ်မုၢ်တဖၣ် ကသူၣ်ဒဲဝးတရံးယၤဒီး ဒုးအိၣ်ယၤပူၤပူၤဖျဲးဖျဲးန့ၣ်လီၤ. ပၢ်ဧၢ, နကစိာ်ဃာ်ယၤလၢနစုဒ်သိးယခီၣ်အသုတဘၣ်ဒိဘၣ်ထံးတဂ့ၤအဂီၢ်န့ၣ်လီၤ. နကမၤလီၤတံၢ်လၢတဘျီဂ့ၤတဘျီဂ့ၤ, ဖဲတၢ်ဒုးတၢ်ယၤအဆၢကတီၢ်န့ၣ် နကဟ့ၣ်ယၤလၢတၢ်မၤနၢၤန့ၣ်လီၤ. ဒီးပၢ်ဧၢ, နကစံးဆၢယတၢ်ဘါထုကဖၣ်တဘျီဂ့ၤတဘျီဂ့ၤ, ဖဲယကိးထီၣ်နၤလၢတၢ်မၤစၢၤအဂီၢ်န့ၣ်လီၤ. ပၢ်ဧၢ, တနံၤညါအံၤ နကအိၣ်ဒီးယၤ, နကမၤပူၤဖျဲးယၤ, နကမၤလၤကပီၤယၤ, နကမၤပှဲၤယၤဒီးတၢ်သူၣ်မံသးမုာ်, တၢ်ဂံၢ်တၢ်ဘါ, ဒီးနတၢ်အုၣ်က့ၤခီၣ်က့ၤသ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိပၢ်ဧၢ, ယသးခုဒီးယစံးဘျုးနၤဒိၣ်မးန့ၣ်လီၤ. ပၢ်ဧၢ, ဒီသဒၢယၤလၢတၢ်အၢတၢ်သီတဂၤတက့ၢ်. ဒီသဒၢယၤလၢဒုၣ်ဒါအတၢ်ကူၣ်အၢကၠီၣ်သီလၢယဖီခိၣ်တဖၣ်န့ၣ်တက့ၢ်. မ်နကလူၤဒီးတၢ်သုးမုၢ်ဂီၢ်မုၢ်န့ၣ် သူၣ်ဒဲဝးတရံးယၤ, ဒီးဒီသဒၢယၤ, ဒီးမၤပူၤမၤဖျဲးယၤတက့ၢ်. ကစၢ်ဧၢ, မ်နတၢ်စီတၢ်ဆှံ, ဒီးနတၢ်စိတၢ်ကမီၤန့ၣ် ဒီသဒၢယၤလၢယတၢ်အိၣ်မူအကျဲခဲလၢာ်အပူၤတက့ၢ်. ဒီသဒၢယပှၤဟံၣ်ဖိဃီဖိ, ဒီသဒၢယဟံၣ်ယဃီ, ဒီးဒီသဒၢယတၢ်အိၣ်တၢ်ဆိးအလီၢ်, ဒီးဒီသဒၢယတၢ်ဖံးတၢ်မၤ, ဒီသဒၢယနီၢ်ခိ, ဒီသဒၢယတၢ်သးဂဲၤ, ဒီသဒၢယတၢ်ဆိကမိၣ်, ဒီးဒီသဒၢယနီၢ်သးသ့ၣ်တဖၣ်န့ၣ်တက့ၢ်. ပၢ်ဧၢ, လၢတနံၤညါအံၤအတၢ်လဲၤအပူၤန့ၣ် ဒုးသ့ၣ်နီၣ်ထီၣ်ယၤလၢနဟံးဃာ်ယစု, ဒီးနအိၣ်ဘူးဒီးယၤထီဘိန့ၣ်တက့ၢ်. မၤစၢၤယၤဒ်သိးယကသးစၢၢ်ဆၢဒီးနၤ, ဒီးတၢ်လၢအဘၣ်နသးသ့ၣ်တဖၣ်န့ၣ်တက့ၢ်. မၤပှဲၤယၤဒီးတၢ်ကူၣ်သ့, ဒီးတၢ်ထံၣ်တၢ်လၢသးအမဲာ်, ဒ်သိးယကမၤတၢ်ဆၢတဲာ်လၢအဂ့ၤကတၢၢ်, ဒီးသ့ဟးဆှဲးတၢ်အၢတၢ်သီတဖၣ်အဂီၢ်န့ၣ်တက့ၢ်. ပၢ်ဧၢ, ဒီသဒၢယၤလၢတၢ်ဆိကမိၣ်လၢအတဂ့ၤတဖၣ်, တၢ်ဆိကမိၣ်တဖၣ်လၢအတမၤထီၣ်မၤထီယၤ, ဒီးတၢ်သူၣ်ဟူးသးဂဲၤတဖၣ်လၢအတဂ့ၤတဖၣ်န့ၣ်တက့ၢ်. ပၢ်ဧၢ, မၤစၢၤယၤဒ်သိးယကအိၣ်ဒီးတၢ်ဂံၢ်တၢ်ဘါ လၢယကနီထီၣ်ကွံာ်တၢ်ပျံၤတၢ်ဖုး, တၢ်ဘၣ်ယိၣ်ဘၣ်ဘီ, ဒီးတၢ်သးဒ့ဒီသ့ၣ်တဖၣ်န့ၣ်တက့ၢ်. ဒီးလၢတၢ်န့ၣ်အလီၢ်, မ်နမၤပှဲၤယၤဒီးတၢ်နာ်, တၢ်မုၢ်လၢ်, တၢ်အဲၣ်တၢ်ကွံ, ဒီးတၢ်ဃူတၢ်ဖိးန့ၣ်တက့ၢ်. ပၢ်ဧၢ, ယဃ့နၤလၢနကဒီသဒၢယသးအတၢ်ဆိကမိၣ်အကျိၤအကျဲတဖၣ်, နကဒီသဒၢယသးအတၢ်တူၢ်ဘၣ်အကျိၤအကျဲတဖၣ်, ဒီးနကဒီသဒၢယသးကလၤအကျိၤအကျဲသ့ၣ်တဖၣ်ခဲလၢာ်န့ၣ်တက့ၢ်. ပၢ်ဧၢ, မၤကဆှီယၤ, မၤစီဆှံယၤ, ဒီးမ်နတၢ်တီတၢ်လိၤန့ၣ်ဆှၢယၤတထံၣ်ဃီန့ၣ်တက့ၢ်. ပၢ်ဧၢ, ယစံးဘျုးနၤဒိၣ်မးလၢနတၢ်အဲၣ်ယၤ, ဒီးနတၢ်ကဟုကယာ်ယၤ လၢအဟးဂီၤတန့ၢ်လၢယဂီၢ်နီတဘျီဘၣ်အဃိန့ၣ်လီၤ. ပၢ်ဧၢ, ယနာ်န့ၢ်နတၢ်စိတၢ်ကမီၤ, ဒီးနတၢ်ကဟုကယာ်, ဒီးနတၢ်အံးထွဲကွၢ်ထွဲယၤလၢယဂီၢ်သ့ၣ်တဖၣ်န့ၣ်လီၤ. ပၢ်ဧၢ, ယဃ့နၤလၢနကမၤပှဲၤယၤဒီးတၢ်ဂံၢ်တၢ်ဘါ, တၢ်သူၣ်ဒူသးဒူ, ဒီးတၢ်ကူၣ်သ့ လၢတၢ်လဲၤခီဖျိကွၢ်ဆၢၣ်မဲာ် မုၢ်နံၤလၢအကဟဲသ့ၣ်တဖၣ်န့ၣ်တက့ၢ်. မ်နတၢ်အဲၣ်ဒီးနတၢ်ကပီၤ အိၣ်ဒီးယၤဒီးဆှၢယၤတပယူာ်ဃီန့ၣ်တက့ၢ်. မၤစၢၤယၤဒ်သိးယကသးစၢၢ်ဆၢလၢနၤ, တၢ်လၢအရ့ဒိၣ်ဒီးအလိၤဆိ, ဒီးဖီတၢၣ်လၢနပာ်လီၤအီၤလၢယဂီၢ်တနံၤညါအံၤသ့ၣ်တဖၣ်န့ၣ်တက့ၢ်. မၤစၢၤယၤဒ်သိးယကသူယတၢ်လၢ်, ဒီးတၢ်သ့တၢ်ဘၣ်လၢနဟ့ၣ်လီၤယၤတဖၣ်လၢနလၤကပီၤအဂီၢ်စ့ၢ်ကီးန့ၣ်တက့ၢ်. ပၢ်ဧၢ, မ်နဆိၣ်ဂ့ၤဘၣ်ယဟံၣ်ဖိဃီဖိ, ယတံၤသကိး, ဒီးပှၤလၢယအဲၣ်အီၤသ့ၣ်တဖၣ်, ဒီးမ်နကဟုကယာ်အဝဲသ့ၣ်လၢနတၢ်အဲၣ်တၢ်ကွံအပူၤတက့ၢ်. မ်မုၢ်တနံၤလၢနတ့လီၤအီၤလၢယဂီၢ်တနံၤညါအံၤ, ပှဲၤဒီးတၢ်သူၣ်ခုသးခု, ပှဲၤဒီးတၢ်ဃူတၢ်မုာ်, ဒီးပှဲၤဒီးတၢ်ဘီၣ်ထီၣ်ညီထီၣ်လၢယဂီၢ်, ဒီးမ်ယသ့ၣ်နီၣ်ထီၣ်နအိၣ်ဒီးယၤထီဘိလၢယတၢ်အိၣ်မူအပူၤန့ၣ်တက့ၢ်. ပၢ်ဧၢ, ဒ်နကလုၢ်ကထါလၢခံမိၤၡ့အဆၢဒိၣ် 33 အဆၢဖိ 14 စံးဝဲအသိး, ဒီးစံးဝဲဒၣ်, ယမဲာ်ကလဲၤတၢ်ဒီးနၤ, ဒီးယကဒုးအိၣ်ဘှံးနၤလီၤ. အသိးန့ၣ်ပၢ်ဧၢ, နတၢ်အိၣ်ဘူးဒီးပဝဲနဖိမုၣ်ဖိခွါအံၤ, ဟ့ၣ်ပှၤလၢတၢ်စိတၢ်ကမီၤ, တၢ်သူၣ်ခုသးခု, တၢ်သူၣ်မံသးမုာ်, တၢ်သူၣ်ဂၢၢ်သးကျၢၤ, တၢ်မၤနၢၤ, တၢ်သးခူတလ့ၢ်, တၢ်သးကျၢၤမုာ်ဆူၣ်, ဒီးတၢ်အိၣ်ဘှံးအိၣ်သါန့ၣ်လီၤ. လၢတၢ်န့ၣ်အဃိပၢ်ဧၢ, တနံၤညါအံၤ ယနာ်န့ၢ်နတၢ်စိတၢ်ကမီၤလၢယဂီၢ်, ယနာ်န့ၢ်နတၢ်အဲၣ်တၢ်ကွံလၢယဖီခိၣ်, ယနာ်န့ၢ်နတၢ်သူၣ်ကညီၤသးကညီၤယၤ, ဒီးယနာ်န့ၢ်နတၢ်အဲၣ်ယၤသ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိပၢ်ဧၢ, လၢယသးသမူတၢ်လဲၤခီဖျိတနံၤညါအံၤအဂီၢ်, ယနာ်န့ၢ်နတၢ်ကူၣ်ဘၣ်ကူၣ်သ့လၢယဂီၢ်, ယနာ်န့ၢ်နတၢ်စိတၢ်ကမီၤလၢယဂီၢ်, ယနာ်န့ၢ်နတၢ်အဲၣ်ယၤကွံယၤ, ဒီးယနာ်န့ၢ်နတၢ်သူၣ်ကညီၤသးကညီၤယၤန့ၣ်လီၤ. ဒီးပၢ်ဧၢ, ခီဖျိနအိၣ်ဒီးယၤ, ဟံးဃာ်ယစုထွဲဒီးဆှၢယၤလၢတနံၤညါအံၤအဃိ, တနံၤညါအံၤ ယအိၣ်ဘှံးအိၣ်သါ, ယအိၣ်ဂၢၢ်ဆိးကျၢၤ, ဒီးယအိၣ်မံသူၣ်မံသးခုခုမုာ်မုာ်လၢနခီၣ်ထံးမဲာ်ညါသ့ဝဲဒၣ်န့ၣ်လီၤ. ယကစၢ်ယ့ၣ်ၡူးခရံာ်သးဘိဧၢ, ယဲဒၣ်အံၤ ယမ့ၢ်စပံးအဒ့န့ၣ်လီၤ. နဲနမ့ၢ်စပံးအမုၢ်န့ၣ်လီၤ. လၢတၢ်န့ၣ်အဃိတနံၤညါအံၤ ယအိးထီၣ်ယသးခဲလၢာ် ဆူနၤလၢလၢပှဲၤပှဲၤအဂီၢ်န့ၣ်လီၤ. ယကစၢ်ယ့ၣ်ၡူးခရံာ်သးဘိဧၢ, ယဲဒၣ်အံၤ ယမ့ၢ်စပံးအဒ့န့ၣ်လီၤ. နဲဒၣ်အံၤ နမ့ၢ်စပံးအမုၢ်န့ၣ်လီၤ. လၢတၢ်န့ၣ်အဃိတနံၤညါအံၤ ယအိးထီၣ်ယသးခဲလၢာ်ခဲဆ့ဆူနတၢ်ဆိၣ်ဂ့ၤဆိၣ်ဝါအဂ့ၤကတၢၢ် လၢနကဒုးယွၤလီၤအီၤဆူယတၢ်အိၣ်မူအပူၤလၢတနံၤညါအံၤအဂီၢ်သ့ၣ်တဖၣ်န့ၣ်လီၤ. ဒီးယစံးဘျုးစ့ၢ်ကီးနၤဒိၣ်မးလၢ တၢ်အဂ့ၤကတၢၢ် လၢအအိၣ်ဒီးယၤခဲအံၤသ့ၣ်တဖၣ်ခဲလၢာ်, ဒီးတၢ်အဂ့ၤကတၢၢ် လၢနကဟ့ၣ်လီၤယၤဆူမဲာ်ညါခဲလၢာ်သ့ၣ်တဖၣ်အဃိန့ၣ်လီၤ. ပၢ်ဧၢ, လၢယ့ၣ်ၡူးခရံာ်အမံၤယဃ့ဒီးစံးဘျုးနၤန့ၣ်လီၤ. အၤမ့ၣ်. ပၢ်အိၣ်လၢမူခိၣ်ဧၢ, တဂီၤညါအံၤ ဖဲဃီၤဆူနခီၣ်ထံးမဲာ်ညါလီၤ. ပစံးဘျုးနၤဒိၣ်မးလၢ ပမူဘၣ်ဒံး, ဒီးပစံးဘျုးနၤဒိၣ်မးလၢပကသါဘၣ်ဒံးအဃိလီၤ. ပၢ်စီဆှံယွၤဧၢ, နကလုၢ်ကထါလၢလံာ်ထါစံးထီၣ်ပတြၢၤအယုၢ် 118 အဆၢဖိ 24 စံးဘၣ်ပှၤလၢ တၢ်လၢမုၢ်တနံၤအံၤ ယွၤတ့လီၤဝဲလီၤ. ပကသူၣ်ဖှံသးညီ ဒီးသူၣ်ခုသးခုလၢအပူၤလီၤ. လၢတၢ်န့ၣ်အဃိကစၢ်ဧၢ, တနံၤညါအံၤ ပဃုထၢတၢ်သူၣ်ခုသးခုလီၤ. တနံၤညါအံၤ ပဃုထၢတၢ်သ့ၣ်ညါဆၢက့ၤနဘျုးနဖှိၣ်တဖၣ်န့ၣ်လီၤ. ဒီးအါန့ၢ်အန့ၣ်ကစၢ်ဧၢ, ပဃုထၢနၤလီၤ. ပၢ်အိၣ်လၢမူခိၣ်ဧၢ, ပတသ့ၣ်ညါဆိ တနံၤညါအံၤ တၢ်ကမၤအသးဒီးပှၤဒ်လဲၣ်ဘၣ်န့ၣ်လီၤ. ဘၣ်ဆၣ်ဒီး နသ့ၣ်ညါတၢ်ကိးမံၤဒဲးလီၤ. နကလုၢ်ကထါလၢလံာ်ကတိၤဒိအဆၢဒိၣ် 3 အဆၢဖိ 5 တုၤလၢ 6 စံးဘၣ်ပှၤလၢ သန့ၤနသးလၢယွၤ လၢနသးဒီဖျၢၣ်ညါတက့ၢ်. ဒီးသုတသန့ၤနသးလၢ နတၢ်ကူၣ်တၢ်ဆးဒၣ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်. ဒီးအဝဲဒၣ်ကမၤလိၤနကျဲလီၤ. လၢတၢ်န့ၣ်အဃိပၢ်ဧၢ, တနံၤညါအံၤ ပဟ့ၣ်လီၤအးလီၤ ပတၢ်တိာ်ကျဲတဖၣ်, ပဟ့ၣ်လီၤအးလီၤ ပတၢ်ဆၢမိၣ်န့ၢ်သးလီတဖၣ်, ဒီးကစၢ်ဧၢ, ပဟ့ၣ်လီၤအးလီၤ ပတၢ်ဘၣ်ယိၣ်ဘၣ်ဘီတဖၣ် ခဲလၢာ်ဆူနစုပူၤလၢလၢပှဲၤပှဲၤန့ၣ်လီၤ. ကစၢ်ဧၢ, ဆှၢပှၤလၢတနံၤညါအံၤန့ၣ်တက့ၢ်. ကစၢ်ဧၢ, ဟံးဃာ်ပစုထွဲ, ဒီးဆှၢပှၤကယီကယီ လၢကျဲမ့ၢ်ကျဲတီ, ဒီးကျဲတီကျဲလိၤအပူၤ လၢတနံၤညါအံၤန့ၣ်တက့ၢ်. ကစၢ်ဧၢ, ပဝဲဒၣ်အကျါတနီၤ ပမံပၢၢ်ထီၣ်တဂီၤညါအံၤ ပှဲၤဒီးတၢ်ဘၣ်ယိၣ်ဘၣ်ဘီတဖၣ်လီၤ. ပဝဲဒၣ်အကျါတနီၤ ပမံပၢၢ်ထီၣ်တဂီၤညါအံၤ ပှဲၤဒီးတၢ်ဃၢတၢ်စုတဖၣ်လီၤ. ဒီးပဝဲဒၣ်အကျါတနီၤ ပမံပၢၢ်ထီၣ်တဂီၤညါအံၤ ပှဲၤဒီးတၢ်ဘှံးတၢ်တီၤသ့ၣ်တဖၣ်န့ၣ်လီၤ. ဘၣ်ဆၣ်ဒီး ပၢ်စီဆှံယွၤဧၢ, နကလုၢ်ကထါစီဆှံလၢလံာ်ဖံလံးပံးအဆၢဒိၣ် 4 အဆၢဖိ 6 တုၤလၢ 7 စံးဘၣ်ပှၤလၢ သုတဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ်လၢတၢ်ကိးမံၤဒဲးန့ၣ်, လၢတၢ်ထုကဖၣ်, ဒီးလၢတၢ်ဃ့ကညး, အိၣ်ဒီးတၢ်စံးထီၣ်ပတြၢၤတၢ်အဘျုးအဖှိၣ်အပူၤန့ၣ်, ဘိးဘၣ်သ့ၣ်ညါယွၤလၢသုတၢ်အဲၣ်ဒိးတဖၣ်န့ၣ်တက့ၢ်. ဒီးယွၤအတၢ်ဃူတၢ်ဖိး လၢအဒိးန့ၢ်ယိာ်န့ၣ် ကယဲၢ်ပသ့ၣ်ညါနၢ်ပၢၢ်တၢ်န့ၣ် ကပၢၤသုသူၣ်သုသး, ဒီးသုဆိကမိၣ်တၢ်လၢယ့ၣ်ၡူးခရံာ်အပူၤလီၤ. ကစၢ်ဧၢ, ပျဲနတၢ်ဃူတၢ်ဖိးလၢအဒိးန့ၢ်ယိာ်န့ၣ် ကယဲၢ်ပသ့ၣ်ညါနၢ်ပၢၢ်တၢ်အံၤ, ပၢပသးဒီးပတၢ်ဆိကမိၣ်, ဒ်သိးပကဒိးန့ၢ်နတၢ်ဃူတၢ်ဖိးအဂီၢ်တက့ၢ်. ပၢ်စီဆှံယွၤဧၢ, ပဝဲဒၣ်အကျါတနီၤ ပတူၢ်ဘၣ်လၢပဂံၢ်စၢ်ဘါစၢ်ဒိၣ်မးန့ၣ်လီၤ. ပဝဲဒၣ်အကျါတနီၤ ပတူၢ်ဘၣ်လၢတၢ်ဘှံးတၢ်တီၤပသးဒိၣ်မးန့ၣ်လီၤ. ဒီးပဝဲဒၣ်အကျါတနီၤ ပတူၢ်ဘၣ်လၢတၢ်တအိၣ်ဒီးပှၤနီတမံၤဘၣ်န့ၣ်လီၤ. ဘၣ်ဆၣ် ပၢ်ဧၢ, နကလုၢ်ကထါလၢလံာ်ဝံယၡါယၤအဆၢဒိၣ် 40 အဆၢဖိ 31 စံးဘၣ်ပှၤလၢ ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်အဘါကဆူၣ်ထီၣ်လီၤ. ကယူၢ်ထီၣ်အတံၤဆ့ဒ်လံာ်ဧိၤတြၤဧိၤအသိး, ကဃ့ၢ်ဝဲဒီးတၢ်တဘှံးဘၣ်အသးဘၣ်, ဒီးကလဲၤတၢ်ဒီးတလီၤဘှံးလီၤတီၤဘၣ်လီၤ. လၢတၢ်န့ၣ်အဃိ ကစၢ်ဧၢ, ဟ့ၣ်ပှၤဂံၢ်ဘါအသီ လၢတနံၤညါအံၤအဂီၢ်တက့ၢ်. မၤပှဲၤက့ၤတၢ်လၢအလီၤဖျဲးလီၤဟိ လၢပတၢ်အိၣ်မူအပူၤတဖၣ်တက့ၢ်. ဒီးကစၢ်ဧၢ, ဒုးဆူၣ်ထီၣ်က့ၤပှၤတက့ၢ်. ပၢ်စီဆှံယွၤဧၢ, ပလိၣ်ဘၣ်နတၢ်ကူၣ်သ့ လၢတနံၤညါအံၤ တၢ်အိၣ်မူအဂီၢ်န့ၣ်လီၤ. ပလိၣ်ဘၣ်နတၢ်ကူၣ်သ့ လၢတၢ်မၤတၢ်ဆၢတဲာ်အဂီၢ်, ဒီးပလိၣ်ဘၣ်နတၢ်ကူၣ်သ့ လၢပတၢ်စံးတၢ်ကတိၤအဂီၢ်န့ၣ်လီၤ. နကလုၢ်ကထါလၢလံာ်ယၤကိာ်အဆၢဒိၣ် 1 အဆၢဖိ 5 စံးဘၣ်ပှၤလၢ, ဒီးသုဝဲသ့ၣ်တဂၤဂၤန့ၣ် န့ၢ်ဘၣ်တၢ်ကူၣ်သ့ကူၣ်ဘၣ်အလီၢ်မ့ၢ်အိၣ်ဒီး, မ်အဃ့ၢ်လၢာ်ယွၤ, လၢအဟ့ၣ်တၢ်ညီလၢပှၤခဲလၢာ်, ဒီးတဒုၣ်ဒွဲၣ်ဘၣ်တၢ်ဘၣ်န့ၣ်တက့ၢ်. ဒီးကဟ့ၣ်အီၤလီၤ. လၢတၢ်န့ၣ်အဃိကစၢ်ဧၢ, တနံၤညါအံၤ မၤပှဲၤပှၤဒီးနတၢ်ကူၣ်သ့, ဒ်သိးပကသ့မၤတၢ်ဆၢတဲာ်လၢအဂ့ၤကတၢၢ်, ဒီးမၤပှဲၤပှၤဒီးနတၢ်ကူၣ်သ့, ဒ်သိးပကစံးကတိၤတၢ်လၢအဂ့ၤဒီးအဘၣ်တဖၣ်, ဒီးမၤပှဲၤပှၤဒီးနတၢ်ကူၣ်သ့, ဒ်သိးဒီးပကဟူးဂဲၤမၤတၢ်လၢအဘၣ်နသးတဖၣ်န့ၣ်တက့ၢ်. ပၢ်ယွၤဧၢ, ပဃ့နၤလၢနကအံးထွဲကွၢ်ထွဲပှၤ, ဒီးဆှၢပခီၣ်အတၢ်ထွဲတနံၤညါအံၤန့ၣ်တက့ၢ်. ပၢ်စီဆှံယွၤဧၢ, ပအးလီၤတနံၤညါအံၤအတၢ်အိၣ်မူ လၢလၢပှဲၤပှဲၤဆူနစုပူၤန့ၣ်လီၤ. ကစၢ်ဧၢ, ဒီသဒၢပှၤတက့ၢ်. ကစၢ်ဧၢ, ဒီသဒၢပဟံၣ်ဖိဃီဖိတက့ၢ်. ကစၢ်ဧၢ, နကလုၢ်ကထါလၢလံာ်ထါစံးထီၣ်ပတြၢၤအယုၢ် 121 အဆၢဖိ 8 စံးဘၣ်ပှၤလၢ နဟးထီၣ်တၢ်, ဒီးနဟဲက့ၤတၢ်န့ၣ် တုၤအံၤဆူညါ, ယွၤကအံးက့ၤကွၢ်က့ၤဝဲလီၤထူလီၤယိာ်လီၤ. ကစၢ်ဧၢ, တနံၤညါအံၤ ဒီသဒၢပှၤလၢနီၢ်ခိတၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ်တက့ၢ်. တနံၤညါအံၤ ဒီသဒၢပှၤလၢနီၢ်သးတၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ်တက့ၢ်. ကွၢ်ထွဲပှၤလၢပအိၣ်လၢဟံၣ်အဆၢကတီၢ်တက့ၢ်. ကွၢ်ထွဲပှၤဖဲပဟးထီၣ်က့ၤလီၤအဆၢကတီၢ်တက့ၢ်. ကဟုဘံၣ်ကယာ်ဘၢပှၤတနံၤညါအံၤတက့ၢ်. ဒီးကစၢ်ဧၢ, ကဲထီၣ်သဃိးကတီၢ်လၢပဂီၢ်လၢတနံၤညါအံၤအဂီၢ်တက့ၢ်. ပၢ်အိၣ်လၢမူခိၣ်ဧၢ, ပအဲၣ်ဒိးသ့ၣ်ညါနၤ အဒိၣ်န့ၢ်ဒံးတၢ်ခဲလၢာ်န့ၣ်လီၤ. နကလုၢ်ကထါလၢလံာ်ယၤကိာ်အဆၢဒိၣ် 4 အဆၢဖိ 8 စံးဘၣ်ပှၤလၢ သုဘူးသုသးဆူယွၤအအိၣ်တက့ၢ်, ဒီးကသုးဘူးအသးဆူသုအိၣ်လီၤ. လၢတၢ်န့ၣ်အဃိပၢ်ဧၢ, ပဟဲသုးဘူးဃီၤပသးခဲအံၤဆူနအိၣ်လီၤ. ပၢ်ဧၢ, ပဟဲသုးဘူးဃီၤပသးဆူနအိၣ်, တမ့ၢ်ထဲလၢတနံၤညါအံၤဘၣ်. ပဟဲသုးဘူးဃီၤပသးဆူနအိၣ်ကိးဆၢကိးကတီၢ်ဒဲးန့ၣ်လီၤ. အဂ့ၢ်ဒ်အံၤ, ပဆၢရ့လိာ်မုာ်လိာ်ပသးဒီးနၤ, ဒီးပအဲၣ်ဒိးသ့ၣ်ညါနၤဒိၣ်မးန့ၣ်လီၤ. ပဆၢသ့ၣ်ညါနတၢ်သူၣ်ဂ့ၤသးဝါလၢပဖီခိၣ်, ပဆၢသ့ၣ်ညါနတၢ်အဲၣ်တၢ်ကွံပှၤ, ပဆၢသ့ၣ်ညါနတၢ်ဒိၣ်တၢ်မုၢ်, ပဆၢသ့ၣ်ညါနတၢ်ဃံတၢ်လၤ, ပဆၢသ့ၣ်ညါနသူသ့ၣ်လၤကပီၤ, ဒီးကစၢ်ဧၢ, အဒိၣ်ကတၢၢ်ပဆၢသ့ၣ်ညါနၤဒီတဂၤညါန့ၣ်လီၤ. ပၢ်အိၣ်လၢမူခိၣ်ဧၢ, တနံၤညါအံၤ ဒုးသ့ၣ်နီၣ်ထီၣ်ပှၤလၢနအဲၣ်ပှၤဒိၣ်မးန့ၣ်တက့ၢ်. ဒုးသ့ၣ်နီၣ်ထီၣ်ပှၤလၢ ထီဘိ ပနာ်န့ၢ်နၤသ့န့ၣ်တက့ၢ်. ပၢ်ဧၢ, နကလုၢ်ကထါလၢလံာ်ရိမ့ၤအဆၢဒိၣ် 8 အဆၢဖိ 38 တုၤလၢ 39 စံးဘၣ်ပှၤလၢ တၢ်လၢအကမၤလီၤဖးပှၤဒီးနတၢ်အဲၣ် တအိၣ်နီတမံၤဘၣ်န့ၣ်လီၤ. ပၢ်ဧၢ, နကလုၢ်ကထါအဝဲအံၤ ဒုးသ့ၣ်နီၣ်ထီၣ်ပှၤလၢပတအိၣ်ထဲတဂၤနီတဘျီဘၣ်န့ၣ်လီၤ. နကလုၢ်ကထါအဝဲအံၤ ဒုးသ့ၣ်နီၣ်ထီၣ်ပှၤလၢနအိၣ်ဒီးပှၤတဘိယူၢ်ဃီန့ၣ်လီၤ. နကလုၢ်ကထါဖဲအံၤ ဒုးသ့ၣ်နီၣ်ထီၣ်ပှၤလၢနတသးပ့ၤနီၣ်ကွံာ်ပှၤနီတဘျီဘၣ်န့ၣ်လီၤ. ဒီးနကလုၢ်ကထါဖဲအံၤ ဒုးသ့ၣ်နီၣ်ထီၣ်ပှၤလၢနအဲၣ်ပှၤဒိၣ်မးန့ၣ်လီၤ. ဒီးပၢ်စီဆှံယွၤဧၢ, ပစံးဘျုးနၤလၢနအဲၣ်ပှၤလၢတၢ်အဲၣ်အထူအယိာ်, ဒီးပစံးဘျုးနၤလၢနသူၣ်ကညီၤသးကညီၤပှၤတဘိယူၢ်ဃီအဃိန့ၣ်လီၤ. ပၢ်စီဆှံယွၤဧၢ, လၢတနံၤညါအံၤ ပတၢ်လဲၤကျဲအဖီခိၣ်န့ၣ် အိၣ်ဒီးပှၤတက့ၢ်, ဆှၢပှၤတက့ၢ်, ဟ့ၣ်ကူၣ်ဟ့ၣ်ဖးပှၤတက့ၢ်, ထုးစုနဲၣ်ကျဲပှၤတက့ၢ်, မၤစၢၤပှၤတက့ၢ်, ကဟုကယာ်ပှၤတက့ၢ်, ဒီးဆှၢဘူၣ်ထီၣ်ပှၤဒီးနၤတက့ၢ်. လၢယ့ၣ်ၡူးခရံာ်အမံၤ ယစံးဘျုးနၤဒီးဃ့နၤန့ၣ်လီၤ. အၤမ့ၣ်. ဒီပုၢ်ဝဲၢ်, ကိးဂီၤဒဲးဖဲနမံပၢၢ်ထီၣ်န့ၣ် သ့ၣ်နီၣ်ထီၣ်နဲဒၣ်လၢ ယဆၢမုၢ်လၢ်တၢ်အဂ့ၤကတၢၢ်လၢနဂီၢ်န့ၣ်တက့ၢ်. သ့ၣ်ညါနဲဒၣ်လၢ ယဆၢဂ့ၤနၤ, ဒီးဘါထုကဖၣ်လၢနဂီၢ်, ဒ်သိးနံၤအဝဲအံၤ ကဟဲစိာ်ယွၤအတၢ်ဆိၣ်ဂ့ၤဆိၣ်ဝါထူထူတီၤတီၤလၢနဂီၢ်န့ၣ်လီၤ. လၢတၢ်န့ၣ်အဃိဒီပုၢ်ဝဲၢ်, တဂီၤညါအံၤ ယအဲၣ်ဒိးဟံးန့ၢ်တၢ်ဆၢကတီၢ်လၢတၢ်ဘါထုကဖၣ်လၢနဂီၢ်န့ၣ်လီၤ. နဘါထုကဖၣ်ဒီးယၤသ့ဝဲဒၣ်န့ၣ်လီၤ. အဂ့ၢ်ဒ်အံၤ, ယမ့ၢ်နဒီပုၢ်ဝဲၢ်လၢခရံာ်အပူၤတဂၤစ့ၢ်ကီးန့ၣ်လီၤ. ဒီပုၢ်ဝဲၢ်, တချုးဒံးလၢယဘါထုကဖၣ်ဆၢဂ့ၤနၤဒံးဘၣ်န့ၣ်, ယအဲၣ်ဒိးတဲဘၣ်နၤဒ်အံၤန့ၣ်လီၤ. မုၢ်မဆါတနံၤညါအံၤ, ပှၤအါဒံအဂၤတဲဝဲဒုၣ်ဒါမုၣ်ကီၤလံၢ်တဂၤအံၤဒိၣ်ထဲလဲၣ်, အတၢ်ဖံးတၢ်မၤကဲထီၣ်လိၣ်ထီၣ်ထဲလဲၣ်, မၤပျံၤမၤဖုးတၢ်သ့ထဲလဲၣ်, မၤတပျုာ်တပျီၤတၢ်သ့ထဲလဲၣ်န့ၣ်လီၤ. နမ့ၢ်ဒိကနၣ်တၢ်ကစီၣ်သ့ၣ်တဖၣ်အံၤအါအါန့ၣ်, ယဘၣ်ယိၣ်ထဲလၢနကသးပ့ၤနီၣ်ဘၣ်ဖုး ပပၢ်ကစၢ်ယွၤလၢမူခိၣ်တဂၤအံၤအစိအကမီၤဒိၣ်ထဲလဲၣ်န့ၣ်လီၤ. လၢတၢ်န့ၣ်အဃိဒီပုၢ်ဝဲၢ်, ယအဲၣ်ဒိးတဲဘၣ်နၤဒ်အံၤန့ၣ်လီၤ. ဟီၣ်ခိၣ်အံၤ ပှၤကတဲဝဲဒ်လဲၣ်ဂ့ၤဂ့ၤ, တၢ်ကမၤအသးဒ်လဲၣ်ဂ့ၤဂ့ၤ, ပပၢ်ကစၢ်ယွၤအတၢ်အဲၣ် လၢအအိၣ်လၢကစၢ်ယ့ၣ်ၡူးခရံာ်အပူၤန့ၣ် ဟးဂီၤတသ့နီတဘျီဘၣ်န့ၣ်လီၤ. ပှၤကတဲဝဲဒ်လဲၣ်ဂ့ၤဂ့ၤ, တၢ်အိၣ်သးကမၤအသးဒ်လဲၣ်ဂ့ၤဂ့ၤ, ပတၢ်ကဲထီၣ်ယွၤအဖိအတၢ်ခွဲးတၢ်ယာ်အဝဲအံၤ ဟးဂီၤတသ့နီတဘျီဘၣ်န့ၣ်လီၤ. ပှၤကတဲဝဲဒ်လဲၣ်ဂ့ၤဂ့ၤ, တၢ်ကမၤအသးဒ်လဲၣ်ဂ့ၤဂ့ၤ, ပပၢ်ကစၢ်ယွၤအစုတဖုလၢအကမၤစၢၤပှၤနီတဘျီဘၣ်န့ၣ်လီၤ. ပှၤကတဲဝဲဒၣ်ဒ်လဲၣ်ဂ့ၤဂ့ၤ, တၢ်ကမၤအသးဒ်လဲၣ်ဂ့ၤဂ့ၤ, ပပၢ်ကစၢ်ယွၤအစုတဖုလၢအကအုၣ်က့ၤခီၣ်က့ၤပှၤနီတဘျီဘၣ်န့ၣ်လီၤ. ပှၤကတဲဝဲဒ်လဲၣ်ဂ့ၤဂ့ၤ, တၢ်အိၣ်သးကမၤအသးဒ်လဲၣ်ဂ့ၤဂ့ၤ, ပပၢ်ကစၢ်ယွၤအတၢ်ရဲၣ်တၢ်ကျဲၤလၢပဂီၢ်တဟးဂီၤနီတဘျီဘၣ်န့ၣ်လီၤ. ပပၢ်ကစၢ်ယွၤသ့ၣ်ညါတၢ်ကိးမံၤဒဲး, မၤတၢ်လီၤလးသ့, အိၣ်ဒီးတၢ်စိတၢ်ကမီၤပှဲၤတုာ်, ဒီးတၢ်လၢအမၤဝဲတသ့ဘၣ်န့ၣ် တအိၣ်နီတမံၤဘၣ်န့ၣ်လီၤ. ပပၢ်ကစၢ်ယွၤလၢအတ့လီၤမူခိၣ်ဒီးဟီၣ်ခိၣ်တဂၤအံၤ, လၢပှဲၤဒီးတၢ်အဲၣ်တၢ်ကွံ, လၢပှဲၤဒီးတၢ်သူၣ်ကညီၤသးကညီၤ, ဒီးလၢပှဲၤဒီးတၢ်ဒိသူၣ်ဒိသးတဂၤန့ၣ်လီၤ. ပပၢ်ကစၢ်ယွၤတဂၤအံၤ အစိအကမီၤတလၢာ်, ဒီးအစိအကမီၤတဟးဂီၤ, လၢအကမၤပူၤဖျဲးပှၤ, ဒီးအုၣ်က့ၤခီၣ်က့ၤပှၤနီတဘျီဘၣ်န့ၣ်လီၤ. ပှၤလၢအအိၣ်ဒီးတၢ်စိတၢ်ကမီၤပှဲၤတုာ်, ဒ်ပပၢ်ကစၢ်ယွၤလၢမူခိၣ်အသိး တအိၣ်နီတဂၤဘၣ်န့ၣ်လီၤ. ဒီပုၢ်ဝဲၢ်, ခဲအံၤပကဘါထုကဖၣ်သကိးန့ၣ်လီၤ. ယကဘါထုကဖၣ်လၢနဂီၢ်, ဒီးနဘါထုကဖၣ်လၢယဂီၢ်သ့စ့ၢ်ကီးန့ၣ်လီၤ. အဂ့ၢ်ဒ်အံၤ, ပမ့ၢ်ဒီပုၢ်ဝဲၢ်သကိးလၢခရံာ်အပူၤသ့ၣ်တဖၣ်န့ၣ်လီၤ. ယနာ်သပှၢ်ကတၢၢ်လၢမုၢ်ဂီၤအတၢ်ထုကဖၣ်ဘၣ်ဆၢဘၣ်ကတီၢ်ဒ်အံၤ, ကမၤဂ့ၤထီၣ်ပတၢ်ဆဲးကျိးဒီးကစၢ်ယွၤ, ကမၤဂ့ၤထီၣ်ပတၢ်ရ့လိာ်မုာ်လိာ်ဒီးကစၢ်ယွၤ, ကမၤဂၢၢ်ကျၢၤထီၣ်ပတၢ်စူၢ်တၢ်နာ်လၢကစၢ်ယ့ၣ်ၡူးခရံာ်အပူၤ, ကဟဲစိာ်ယွၤအတၢ်ဆိၣ်ဂ့ၤဆိၣ်ဝါလၢပဂီၢ်, ဒီးကဟဲစိာ်တၢ်ပူၤတၢ်ဖျဲးဒီးတၢ်ဘံၣ်တၢ်ဘၢ လၢပှၤဒီးပပှၤဟံၣ်ဖိဃီဖိအဂီၢ်န့ၣ်လီၤ. ပကဘါထုကဖၣ်. ပၢ်အိၣ်လၢမူခိၣ်ဧၢ, စံးဘျုးနၤဒိၣ်မးလၢတနၤညါအံၤ နအံးထွဲကွၢ်ထွဲပှၤဂ့ၤဂ့ၤဖဲပမံအဆၢကတီၢ်အဃိန့ၣ်လီၤ. ဖဲပမံအဆၢကတီၢ် နမၤဘျုးက့ၤဘျါက့ၤတ့ၢ်ပနီၢ်ခိ, ဒီးနမၤဘျုးက့ၤဘျါက့ၤတ့ၢ်ပနီၢ်သး, ဒီးတုၤမုၢ်ဂီၤအတၢ်ကပီၤဟဲဖျါထီၣ်ဒီး, ပၢ်ဧၢ, နကိးဂဲၤဆၢထၢၣ်ကဒါက့ၤပှၤပှဲၤဂံၢ်ပှဲၤဘါ, ပှဲၤတၢ်အိၣ်ဆူၣ်အိၣ်ချ့အဃိ, ပစံးဘျုးနၤဒိၣ်မးန့ၣ်လီၤ. ပၢ်ဧၢ, ယစံးဘျုးစ့ၢ်ကီးနၤဒိၣ်မးလၢတဂီၤညါအံၤ နဒုးမံပၢၢ်ထီၣ်ယၤ, ဒီးဟ့ၣ်ဒံးယၤလၢတၢ်မူအဃိန့ၣ်လီၤ. ပၢ်ဧၢ, ဒ်နသ့ၣ်ညါပဝဲဒၣ်နဖိမုၣ်ဖိခွါလၢလၢပှဲၤပှဲၤအသိးန့ၣ်လီၤ. ပလိၣ်ဘၣ်နၤတဘိယူၢ်ဃီလၢပတၢ်အိၣ်မူအပူၤန့ၣ်လီၤ. လၢတၢ်န့ၣ်အဃိပၢ်ဧၢ, ခဲအံၤ ယဟဲဃီၤဆူနအိၣ်, ဒီးအးလီၤယသး, ဒီးယနီၢ်ခိခဲလၢာ်ဆူနစုပူၤ, ဒီးဃ့န့ၢ်နတၢ်ဒီသဒၢ, ဒီးနတၢ်နဲၣ်ကျဲလၢတနံၤညါအံၤအဂီၢ်န့ၣ်လီၤ. မုၢ်တနံၤအံၤ မ့ၢ်မုၢ်နံၤအသီလၢယဂီၢ်, ဒ်သိးယကအိၣ်မူဒီးလဲၤခီဖျိဘၣ်ကဒီးအီၤအဂီၢ်န့ၣ်လီၤ. လၢတၢ်န့ၣ်အဃိပၢ်ဧၢ, ယဃ့နၤလၢမ်နကဟုကယာ်ယၤလၢနစုတၢ်အဲၣ်အဖီလာ်, ဒီးဒုးပူၤဖျဲးယၤဒီးတၢ်အၢတၢ်သီ, ဒီးတၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ်တက့ၢ်. ပၢ်ကစၢ်ဧၢ, တနံၤညါအံၤ ယဃ့စ့ၢ်ကီးနၤလၢနကဟ့ၣ်ကူၣ်ဟ့ၣ်ဖးယၤ, ထုးစုနဲၣ်ကျဲယၤ, မၤစၢၤယၤ, ကွၢ်ထွဲယၤ, ဟ့ၣ်ယၤဂံၢ်ဘါ, ဒီးဆိၣ်ဂ့ၤယၤတက့ၢ်. မ်တၢ်ဖံးတၢ်မၤလၢယစုထံၣ်န့ၢ် လၢနဒုးမၤယၤတနံၤညါအံၤတဖၣ် ဘီၣ်ထီၣ်ညီထီၣ်, ထူထီၣ်တီၤထီၣ်, ဂုၤထီၣ်ပသီထီၣ်, ဒီးလဲၤထီၣ်လဲၤထီတက့ၢ်. မ်ယကသးခုဘၣ်လၢနတၢ်အုၣ်က့ၤခီၣ်က့ၤအပူၤတက့ၢ်. လၢတနံၤညါအံၤတၢ်အိၣ်မူအဂီၢ်, ယသးဒီးယနီၢ်ခိခဲလၢာ် ယကျၢၤဘၢ ဒီးမၤပနီၣ်အီၤလၢသဖိယ့ၣ်ၡူးခရံာ်အသွံၣ်စီဆှံ လၢအအိၣ်ဒီးတၢ်စိတၢ်ကမီၤလၢလၢပှဲၤပှဲၤန့ၣ်လီၤ. ယဃ့နၤလၢမ်နကလူးဒီးတၢ်သုးမုၢ်ဂီၢ်မုၢ်တဖၣ် လဲၤဆိတၢ်လၢယမဲာ်ညါ, ဒီးမၤပျီန့ၢ်ဘၣ်ယကျဲဧိၤကပူၤ, ဒ်သိးယတၢ်လဲၤသကိးတၢ်ဒီးနၤတနံၤညါအံၤ ကအိၣ်ဒီးတၢ်ပူၤတၢ်ဖျဲး, ကအိၣ်ဒီးတၢ်ဘံၣ်တၢ်ဘၢ, ဒီးတၢ်မၤနၢၤအဂီၢ်န့ၣ်တက့ၢ်. ပၢ်ဧၢ, မ်နယူာ်ထီၣ်နစုစီဆှံလၢထး, ဒီးဟံးဃာ်ယစု, ဒီးသဒၢယၤ, မၤစၢၤယၤ, ဒီးဆှၢယၤတက့ၢ်. ပၢ်ဧၢ, ဒ်နကလုၢ်ကထါလၢလံာ်ထါစံးထီၣ်ပတြၢၤအယုၢ် 118 အဆၢဖိ 24 စံးဝဲအသိး, တၢ်လၢမုၢ်တနံၤအံၤ ယွၤတ့လီၤဝဲလီၤ. ပကသူၣ်ဖှံသးညီ ဒီးသူၣ်ခုသးခုလၢအပူၤလီၤ. အသိးန့ၣ်ပၢ်ဧၢ, မုၢ်နံၤကိးနံၤဒဲးလၢနတ့လီၤအီၤန့ၣ် မ့ၢ်မုၢ်နံၤစီဆှံဃံလၤဂ့ၤဝါ, မ့ၢ်မုၢ်နံၤလုၢ်ဒိၣ်ပှ့ၤဒိၣ်, ဒီးမ့ၢ်မုၢ်နံၤဘၣ်ဆိၣ်ဂ့ၤလၢယဂီၢ်န့ၣ်လီၤ. လၢတၢ်န့ၣ်အဃိပၢ်ဧၢ, တနံၤညါအံၤ ယဃုထၢနၤ, ယဃုထၢတၢ်သူၣ်ဖှံသးညီ, ယဃုထၢသးခုအိၣ်လၢနခီၣ်ထံးမဲာ်ညါ, ယဃုထၢနတၢ်ဆိၣ်ဂ့ၤ, ယဃုထၢနတၢ်ဘၣ်သး, ဒီးယဃုထၢတၢ်သ့ၣ်ညါဆၢက့ၤနဘျုးနဖှိၣ်လၢအဘၣ်ယၤ, ဒီးအိၣ်ဒီးယၤသ့ၣ်တဖၣ်န့ၣ်လီၤ. ယစံးဘျုးနၤဒိၣ်မးလၢနကတဲာ်ကတီၤဃာ် တံၤသကိးအဂ့ၤကတၢၢ်လၢယဂီၢ်လၢတနံၤညါအံၤ, ယစံးဘျုးနၤဒိၣ်မးလၢ နကတဲာ်ကတီၤဃာ်တၢ်ခွဲးတၢ်ယာ်အဂ့ၤကတၢၢ်လၢယဂီၢ်တနံၤညါအံၤ, ယစံးဘျုးနၤဒိၣ်မးလၢ နကတဲာ်ကတီၤဃာ်နီၢ်ခိဒီးနီၢ်သးတၢ်ဂံၢ်တၢ်ဘါဒီးတၢ်အိၣ်ဆူၣ်အိၣ်ချ့အဂ့ၤကတၢၢ်လၢယဂီၢ်တနံၤညါအံၤ, ယစံးဘျုးနၤဒိၣ်မးလၢနကတဲာ်ကတီၤဃာ် သးအတၢ်ဃူတၢ်မုာ်တၢ်ဃူတၢ်ဖိးအဂ့ၤကတၢၢ်လၢယဂီၢ်တနံၤညါအံၤ, ဒီးယစံးဘျုးနၤဒိၣ်မးလၢ နအိၣ်ကတဲာ်ကတီၤဃာ်နသးလၢနကဟံးဃာ်ယစုဃံးဃံး, ဒီးလဲၤသကိးတၢ်ဒီးယၤတနံၤညါအံၤအဃိန့ၣ်လီၤ. လၢတၢ်န့ၣ်အဃိပၢ်ဧၢ, ဖဲထံၣ်မှံဃီနဟံးဃာ်ယစု, ဒီးလဲၤသကိးတၢ်ဒီးယၤကတြဲၤကတြဲၤ, ဒီးတၢ်အဂ့ၤကတၢၢ်လၢနကတဲာ်ကတီၤဃာ်လၢယဂီၢ်တနံၤညါအံၤန့ၣ်, ပၢ်ဧၢ, ယသး, ယတၢ်ဆိကမိၣ်, ဒီးယနီၢ်ခိဒီတဂၤညါ, ပှဲၤလုာ်ကွံာ်ဒီးတၢ်သူၣ်ခုသးခု, တၢ်သူၣ်မံသးမုာ်, ဒီးတၢ်သူၣ်ပိၢ်သးဝးသ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိပၢ်ဧၢ, ယစံးဘျုးနၤဒီးစံးထီၣ်ပတြၢၤနၤန့ၣ်လီၤ. ပၢ်ဧၢ, ဒ်နကလုၢ်ကထါလၢလံာ်ဝံယၡါယၤအဆၢဒိၣ် 41 အဆၢဖိ 10 ဒီးအဆၢဖိ 13 စံးဝဲအသိး, ပျံၤတၢ်တဂ့ၤ, အဂ့ၢ်ဒ်အံၤ, ယအိၣ်ဒီးနၤလီၤ. ကွၢ်တရံးတၢ်တဂ့ၤ, အဂ့ၢ်ဒ်အံၤ, ယမ့ၢ်နကစၢ်လီၤ. ယဒုးဆူၣ်ထီၣ်လံနဂံၢ်နဘါလံ. မ့ၢ်မးယမၤစၢၤလံနၤလံ. မ့ၢ်မးယဒုးအိၣ်ကျၢၤလံနၤလၢ ယစုထွဲအတီအလိၤန့ၣ်လီၤ. အဂ့ၢ်ဒ်အံၤ, ယဲဒၣ်ယွၤနကစၢ်အံၤ, ယဟံးဃာ်နစုထွဲ, ဒီးစံးလၢနၤ, ပျံၤတၢ်တဂ့ၤ, ယမၤစၢၤလံနၤလံ. အသိးန့ၣ်, ပၢ်ဧၢ, ဒ်နကလုၢ်ဖိလၢနစံးဘၣ်ယၤ, ဖိဧၢ, ပျံၤတၢ်တဂ့ၤ, အသိးန့ၣ်, လၢတနံၤညါအံၤအတၢ်အိၣ်မူအတၢ်လဲၤခီဖျိအပူၤန့ၣ်, ပၢ်ဧၢ, ယတပျံၤတၢ်နီတမံၤဘၣ်. အဂ့ၢ်ဒ်အံၤ, ယမ့ၢ်ယွၤအဖိလီၤ. ယွၤအိၣ်ဒီးယၤလီၤ. ယွၤမၤစၢၤယၤလီၤ. ယွၤကဟုဘံၣ်ကယာ်ဘၢယၤလီၤ. ယွၤဟံးဃာ်ယစုထွဲဒီးဆှၢယၤလီၤ. ယွၤဆိၣ်ဂ့ၤယၤလီၤ. ယွၤဟ့ၣ်ယၤတၢ်မၤနၢၤလီၤ. ယွၤဒီသဒၢယၤလီၤ. လၢယ့ၣ်ၡူးခရံာ်အပူၤန့ၣ်, ယမ့ၢ်ပှၤတီပှၤလိၤလီၤ. ယမ့ၢ်ပှၤစီပှၤဆှံတဂၤလီၤ. ယမ့ၢ်ပှၤလၢပှၤပှဲၤတဂၤလီၤ. ယ့ၣ်ၡူးခရံာ်ပှ့ၤက့ၤယၤလၢအ သွံၣ်စီဆှံလီၤ. ယကၢပှ့ၤကၢကလံၤလီၤ. ယမ့ၢ်ပှၤအရ့ဒိၣ်လီၤ. ယွၤဆိၣ်ဂ့ၤယၤလၢနီၢ်ခိတၢ်အိၣ်ဆူၣ်အိၣ်ချ့လီၤ. ယွၤဆိၣ်ဂ့ၤယၤလၢနီၢ်သးတၢ်အိၣ်ဆူၣ်အိၣ်ချ့လီၤ. ယမ့ၢ်ပှၤလၢအသ့ၣ်ညါဆၢက့ၤယွၤအဘျုးတဂၤလီၤ. ယမ့ၢ်ပှၤသူၣ်မံသးမုာ်လၢယွၤအပူၤတဂၤလီၤ. ယမ့ၢ်ပှၤသူၣ်ခုသးခုလၢယွၤအပူၤတဂၤလီၤ. ယမ့ၢ်ပှၤသူၣ်ဒူသးဒူလၢယွၤအပူၤတဂၤလီၤ. ဒီးယမ့ၢ်ပှၤဘၣ်ဆိၣ်ဂ့ၤလၢကစၢ်ယ့ၣ်ၡူးခရံာ်အပူၤတဂၤန့ၣ်လီၤ. ယအိၣ်ဒီးတၢ်စိတၢ်ကမီၤအသးလီၤ. ယအိၣ်ဒီးတၢ်အဲၣ်တၢ်ကွံအသးလီၤ. ဒီးယအိၣ်ဒီးတၢ်သူၣ်ဂၢၢ်သးကျၢၤအသးန့ၣ်လီၤ. လၢတၢ်န့ၣ်အဃိပၢ်ဧၢ, ယစံးဘျုးနၤဒီးစံးထီၣ်ပတြၢၤနၤဒိၣ်မးန့ၣ်လီၤ. ပၢ်ဧၢ, ဒ်နကလုၢ်ကထါလၢလံာ်ထါစံးထီၣ်ပတြၢၤအယုၢ် 91 စံးဝဲအသိးန့ၣ်, တနံၤညါအံၤခီဖျိယဃုထၢအိၣ်လၢနတၢ်ကဟုကယာ်အဖီလာ်အဃိ, နကဒီသဒၢယၤ, နကမၤပူၤဖျဲးယၤ, ဒီးနကအံးထွဲကွၢ်ထွဲယၤဂ့ၤဂ့ၤန့ၣ်လီၤ. နကမၤလီၤတံၢ်လၢတၢ်ဟဲမၤပျံၤမၤဖုးယၤတန့ၢ်တသ့နီတမံၤဘၣ်န့ၣ်လီၤ. နကမၤလီၤတံၢ်လၢတၢ်ဆူးတၢ်ဆါ, ဒီးတၢ်ဆါသံတတြူာ်တဖၣ် တဟဲဘူးဘၣ်ဒီးယၤနီတမံၤဘၣ်န့ၣ်လီၤ. နကမၤလီၤတံၢ်လၢယကအိၣ်ဒီးတၢ်ပူၤတၢ်ဖျဲး, ဒီးအိၣ်ခူသူၣ်ဘၣ်လၢနတၢ်အိၣ်တၢ်ဆိးအလီၢ်န့ၣ်လီၤ. နကမၤလီၤတံၢ်လၢနကလူၤဒီးတၢ်သုးမုၢ်ဂီၢ်မုၢ်တဖၣ် ကသူၣ်ဒဲဝးတရံးယၤဒီး ဒုးအိၣ်ယၤပူၤပူၤဖျဲးဖျဲးန့ၣ်လီၤ. ပၢ်ဧၢ, နကစိာ်ဃာ်ယၤလၢနစုဒ်သိးယခီၣ်အသုတဘၣ်ဒိဘၣ်ထံးတဂ့ၤအဂီၢ်န့ၣ်လီၤ. နကမၤလီၤတံၢ်လၢတဘျီဂ့ၤတဘျီဂ့ၤ, ဖဲတၢ်ဒုးတၢ်ယၤအဆၢကတီၢ်န့ၣ် နကဟ့ၣ်ယၤလၢတၢ်မၤနၢၤန့ၣ်လီၤ. ဒီးပၢ်ဧၢ, နကစံးဆၢယတၢ်ဘါထုကဖၣ်တဘျီဂ့ၤတဘျီဂ့ၤ, ဖဲယကိးထီၣ်နၤလၢတၢ်မၤစၢၤအဂီၢ်န့ၣ်လီၤ. ပၢ်ဧၢ, တနံၤညါအံၤ နကအိၣ်ဒီးယၤ, နကမၤပူၤဖျဲးယၤ, နကမၤလၤကပီၤယၤ, နကမၤပှဲၤယၤဒီးတၢ်သူၣ်မံသးမုာ်, တၢ်ဂံၢ်တၢ်ဘါ, ဒီးနတၢ်အုၣ်က့ၤခီၣ်က့ၤသ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိပၢ်ဧၢ, ယသးခုဒီးယစံးဘျုးနၤဒိၣ်မးန့ၣ်လီၤ. ပၢ်ဧၢ, ဒီသဒၢယၤလၢတၢ်အၢတၢ်သီတဂၤတက့ၢ်. ဒီသဒၢယၤလၢဒုၣ်ဒါအတၢ်ကူၣ်အၢကၠီၣ်သီလၢယဖီခိၣ်တဖၣ်န့ၣ်တက့ၢ်. မ်နကလူၤဒီးတၢ်သုးမုၢ်ဂီၢ်မုၢ်န့ၣ် သူၣ်ဒဲဝးတရံးယၤ, ဒီးဒီသဒၢယၤ, ဒီးမၤပူၤမၤဖျဲးယၤတက့ၢ်. ကစၢ်ဧၢ, မ်နတၢ်စီတၢ်ဆှံ, ဒီးနတၢ်စိတၢ်ကမီၤန့ၣ် ဒီသဒၢယၤလၢယတၢ်အိၣ်မူအကျဲခဲလၢာ်အပူၤတက့ၢ်. ဒီသဒၢယပှၤဟံၣ်ဖိဃီဖိ, ဒီသဒၢယဟံၣ်ယဃီ, ဒီးဒီသဒၢယတၢ်အိၣ်တၢ်ဆိးအလီၢ်, ဒီးဒီသဒၢယတၢ်ဖံးတၢ်မၤ, ဒီသဒၢယနီၢ်ခိ, ဒီသဒၢယတၢ်သးဂဲၤ, ဒီသဒၢယတၢ်ဆိကမိၣ်, ဒီးဒီသဒၢယနီၢ်သးသ့ၣ်တဖၣ်န့ၣ်တက့ၢ်. ပၢ်ဧၢ, လၢတနံၤညါအံၤအတၢ်လဲၤအပူၤန့ၣ်, ဒုးသ့ၣ်နီၣ်ထီၣ်ယၤလၢနဟံးဃာ်ယစု, ဒီးနအိၣ်ဘူးဒီးယၤထီဘိန့ၣ်တက့ၢ်. မၤစၢၤယၤဒ်သိးယကသးစၢၢ်ဆၢဒီးနၤ, ဒီးတၢ်လၢအဘၣ်နသးသ့ၣ်တဖၣ်န့ၣ်တက့ၢ်. မၤပှဲၤယၤဒီးတၢ်ကူၣ်သ့, ဒီးတၢ်ထံၣ်တၢ်လၢသးအမဲာ်, ဒ်သိးယကမၤတၢ်ဆၢတဲာ်လၢအဂ့ၤကတၢၢ်, ဒီးသ့ဟးဆှဲးတၢ်အၢတၢ်သီတဖၣ်အဂီၢ်န့ၣ်တက့ၢ်. ပၢ်ဧၢ, ဒီသဒၢယၤလၢတၢ်ဆိကမိၣ်လၢအတဂ့ၤတဖၣ်, တၢ်ဆိကမိၣ်တဖၣ်လၢအတမၤထီၣ်မၤထီယၤ, ဒီးတၢ်သူၣ်ဟူးသးဂဲၤတဖၣ်လၢအတဂ့ၤတဖၣ်န့ၣ်တက့ၢ်. ပၢ်ဧၢ, မၤစၢၤယၤဒ်သိးယကအိၣ်ဒီးတၢ်ဂံၢ်တၢ်ဘါ လၢယကနီထီၣ်ကွံာ်တၢ်ပျံၤတၢ်ဖုး, တၢ်ဘၣ်ယိၣ်ဘၣ်ဘီ, ဒီးတၢ်သးဒ့ဒီသ့ၣ်တဖၣ်န့ၣ်တက့ၢ်. ဒီးလၢတၢ်န့ၣ်အလီၢ်, မ်နမၤပှဲၤယၤဒီးတၢ်နာ်, တၢ်မုၢ်လၢ်, တၢ်အဲၣ်တၢ်ကွံ, ဒီးတၢ်ဃူတၢ်ဖိးန့ၣ်တက့ၢ်. ပၢ်ဧၢ, ယဃ့နၤလၢနကဒီသဒၢယသးအတၢ်ဆိကမိၣ်အကျိၤအကျဲတဖၣ်, နကဒီသဒၢယသးအတၢ်တူၢ်ဘၣ်အကျိၤအကျဲတဖၣ်, ဒီးနကဒီသဒၢယသးကလၤအကျိၤအကျဲသ့ၣ်တဖၣ်ခဲလၢာ်န့ၣ်တက့ၢ်. ပၢ်ဧၢ, မၤကဆှီယၤ, မၤစီဆှံယၤ, ဒီးမ်နတၢ်တီတၢ်လိၤန့ၣ်ဆှၢယၤတထံၣ်ဃီန့ၣ်တက့ၢ်. ပၢ်ဧၢ, ယစံးဘျုးနၤဒိၣ်မးလၢနတၢ်အဲၣ်ယၤ, ဒီးနတၢ်ကဟုကယာ်ယၤ လၢအဟးဂီၤတန့ၢ်လၢယဂီၢ်နီတဘျီဘၣ်အဃိန့ၣ်လီၤ. ပၢ်ဧၢ, ယနာ်န့ၢ်နတၢ်စိတၢ်ကမီၤ, ဒီးနတၢ်ကဟုကယာ်, ဒီးနတၢ်အံးထွဲကွၢ်ထွဲယၤလၢယဂီၢ်သ့ၣ်တဖၣ်န့ၣ်လီၤ. ပၢ်ဧၢ, ယဃ့နၤလၢနကမၤပှဲၤယၤဒီးတၢ်ဂံၢ်တၢ်ဘါ, တၢ်သူၣ်ဒူသးဒူ, ဒီးတၢ်ကူၣ်သ့ လၢတၢ်လဲၤခီဖျိကွၢ်ဆၢၣ်မဲာ် မုၢ်နံၤလၢအကဟဲသ့ၣ်တဖၣ်န့ၣ်တက့ၢ်. မ်နတၢ်အဲၣ်ဒီးနတၢ်ကပီၤ အိၣ်ဒီးယၤဒီးဆှၢယၤတပယူာ်ဃီန့ၣ်တက့ၢ်. မၤစၢၤယၤဒ်သိးယကသးစၢၢ်ဆၢလၢနၤ တၢ်လၢအရ့ဒိၣ်ဒီးအလိၤဆိ, ဒီးဖီတၢၣ်လၢနပာ်လီၤအီၤလၢယဂီၢ်တနံၤညါအံၤသ့ၣ်တဖၣ်န့ၣ်တက့ၢ်. မၤစၢၤယၤဒ်သိးယကသူယတၢ်လၢ် ဒီးတၢ်သ့တၢ်ဘၣ်လၢနဟ့ၣ်လီၤယၤတဖၣ်လၢနလၤကပီၤအဂီၢ်စ့ၢ်ကီးန့ၣ်တက့ၢ်. ပၢ်ဧၢ, မ်နဆိၣ်ဂ့ၤဘၣ်ယဟံၣ်ဖိဃီဖိ, ယတံၤသကိး, ဒီးပှၤလၢယအဲၣ်အီၤသ့ၣ်တဖၣ်, ဒီးမ်နကဟုကယာ်အဝဲသ့ၣ်လၢနတၢ်အဲၣ်တၢ်ကွံအပူၤတက့ၢ်. မ်မုၢ်တနံၤလၢနတ့လီၤအီၤလၢယဂီၢ်တနံၤညါအံၤ, ပှဲၤဒီးတၢ်သူၣ်ခုသးခု, ပှဲၤဒီးတၢ်ဃူတၢ်မုာ်, ဒီးပှဲၤဒီးတၢ်ဘီၣ်ထီၣ်ညီထီၣ်လၢယဂီၢ်, ဒီးမ်ယသ့ၣ်နီၣ်ထီၣ်နအိၣ်ဒီးယၤထီဘိလၢယတၢ်အိၣ်မူအပူၤန့ၣ်တက့ၢ်. ပၢ်ဧၢ, ဒ်နကလုၢ်ကထါလၢခံမိၤၡ့အဆၢဒိၣ် 33 အဆၢဖိ 14 စံးဝဲအသိး, ဒီးစံးဝဲဒၣ်, ယမဲာ်ကလဲၤတၢ်ဒီးနၤ, ဒီးယကဒုးအိၣ်ဘှံးနၤလီၤ. အသိးန့ၣ်ပၢ်ဧၢ, နတၢ်အိၣ်ဘူးဒီးပဝဲနဖိမုၣ်ဖိခွါအံၤ, ဟ့ၣ်ပှၤလၢတၢ်စိတၢ်ကမီၤ, တၢ်သူၣ်ခုသးခု, တၢ်သူၣ်မံသးမုာ်, တၢ်သူၣ်ဂၢၢ်သးကျၢၤ, တၢ်မၤနၢၤ, တၢ်သးခူတလ့ၢ်, တၢ်သးကျၢၤမုာ်ဆူၣ်, ဒီးတၢ်အိၣ်ဘှံးအိၣ်သါန့ၣ်လီၤ. လၢတၢ်န့ၣ်အဃိပၢ်ဧၢ, တနံၤညါအံၤ ယနာ်န့ၢ်နတၢ်စိတၢ်ကမီၤလၢယဂီၢ်, ယနာ်န့ၢ်နတၢ်အဲၣ်တၢ်ကွံလၢယဖီခိၣ်, ယနာ်န့ၢ်နတၢ်သူၣ်ကညီၤသးကညီၤယၤ, ဒီးယနာ်န့ၢ်နတၢ်အဲၣ်ယၤသ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိပၢ်ဧၢ, လၢယသးသမူတၢ်လဲၤခီဖျိတနံၤညါအံၤအဂီၢ်, ယနာ်န့ၢ်နတၢ်ကူၣ်ဘၣ်ကူၣ်သ့လၢယဂီၢ်, ယနာ်န့ၢ်နတၢ်စိတၢ်ကမီၤလၢယဂီၢ်, ယနာ်န့ၢ်နတၢ်အဲၣ်ယၤကွံယၤ, ဒီးယနာ်န့ၢ်နတၢ်သူၣ်ကညီၤသးကညီၤယၤန့ၣ်လီၤ. ဒီးပၢ်ဧၢ, ခီဖျိနအိၣ်ဒီးယၤ, ဟံးဃာ်ယစုထွဲဒီးဆှၢယၤလၢတနံၤညါအံၤအဃိ, တနံၤညါအံၤ ယအိၣ်ဘှံးအိၣ်သါ, ယအိၣ်ဂၢၢ်ဆိးကျၢၤ, ဒီးယအိၣ်မံသူၣ်မံသးခုခုမုာ်မုာ်လၢနခီၣ်ထံးမဲာ်ညါသ့ဝဲဒၣ်န့ၣ်လီၤ. ယကစၢ်ယ့ၣ်ၡူးခရံာ်သးဘိဧၢ, ယဲဒၣ်အံၤ ယမ့ၢ်စပံးအဒ့န့ၣ်လီၤ. နဲနမ့ၢ်စပံးအမုၢ်န့ၣ်လီၤ. လၢတၢ်န့ၣ်အဃိတနံၤညါအံၤ ယအိးထီၣ်ယသးခဲလၢာ် ဆူနၤလၢလၢပှဲၤပှဲၤအဂီၢ်န့ၣ်လီၤ. ယကစၢ်ယ့ၣ်ၡူးခရံာ်သးဘိဧၢ, ယဲဒၣ်အံၤ ယမ့ၢ်စပံးအဒ့န့ၣ်လီၤ. နဲဒၣ်အံၤ နမ့ၢ်စပံးအမုၢ်န့ၣ်လီၤ. လၢတၢ်န့ၣ်အဃိတနံၤညါအံၤ ယအိးထီၣ်ယသးခဲလၢာ်ခဲဆ့ဆူနတၢ်ဆိၣ်ဂ့ၤဆိၣ်ဝါအဂ့ၤကတၢၢ် လၢနကဒုးယွၤလီၤအီၤဆူယတၢ်အိၣ်မူအပူၤလၢတနံၤညါအံၤအဂီၢ်သ့ၣ်တဖၣ်န့ၣ်လီၤ. ဒီးယစံးဘျုးစ့ၢ်ကီးနၤဒိၣ်မးလၢ တၢ်အဂ့ၤကတၢၢ် လၢအအိၣ်ဒီးယၤခဲအံၤသ့ၣ်တဖၣ်ခဲလၢာ်, ဒီးတၢ်အဂ့ၤကတၢၢ် လၢနကဟ့ၣ်လီၤယၤဆူမဲာ်ညါခဲလၢာ်သ့ၣ်တဖၣ်အဃိန့ၣ်လီၤ. ပၢ်ဧၢ, လၢယ့ၣ်ၡူးခရံာ်အမံၤယဃ့ဒီးစံးဘျုးနၤန့ၣ်လီၤ. အၤမ့ၣ်.